ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ဟဲက့ၤကဒါဖဲအံၤ အဲၣ်ဒိးတဲက့ၤ တၢ်ဂ့ၢ်တၢ်ကျိၤလၢဖဲမနၤဒီးယတဲအီၤအိၣ်ဖးရၤဝဲတသီၣ်ဘၣ်ဘျီဒီးဝံၤလီၤ. ဒီးတၢ်ဝဲန့ၣ်ယထုးထီၣ်ကွံာ်အီၤ ဒီးယဆိကမိၣ်သးလဲၤလိၤလၢတၢ်ကလုၢ်ယါလဲၣ် ယတဲက့ၤနီၢ်ကနၣ်အီၤဘၣ် တၢ်အိၣ်ဒၣ်လၢယတဲလၢ Zoom ဒီး ယ record ဃာ်ဝံၤဒီးယ post လီၤယန့ၣ်လီၤ. အဃိန့ၣ်ဒီး တနံၤညါအံၤ ပအဲၣ်ဒိးဒုးသ့ၣ်ညါ ဒီးတဲသကိး တၢ်ဂ့ၢ်တၢ်ကျိၤ လၢဒ်သိးယတဲတ့ၢ်မဟါန့ၣ်န့ၣ်လီၤ. တၢ်ဂ့ၢ်လၢတၢတခါန့ၣ် ယတဲဘၣ်ဃးဝဲဒၣ်ဒီး အဝဲဒ်သိးလၢ 2025 ကမျၢၢ်အိၣ်ကအိၣ်ထီၣ်ဝဲဒၣ် လၢ ကပာ်ဖှိၣ်ထီၣ်လိာ်သကိးပသးဒီး ကကျဲၤဃူကျဲၤဖိးဝဲဒၣ်ခိၣ်နၢ်လၢ အလီၢ်ကီထံသဘျ့ကီၢ်သဘျ့သ့ၣ်တဖၣ်, ဒီးတၢ်ကရၢကရိလၢအအိၣ်လၢထံဂုၤကီၢ်ဂၤ လၢသးအိၣ်ထံၣ်ဝဲဒၣ်ခိၣ်နၢ်ဒိၣ်ထီလၢအဲၣ်ဒိးသူၣ်ထီၣ်ကီၢ်သူလ့ၤဘၣ်ကအိၣ်ဒီးတၢ်ဃူတၢ်ဖိးန့ၣ်န့ၣ် အဝဲန့ၣ်မ့ၢ်တၢ်တခါလၢပအဲၣ်ဒိးတဲသကိး ဒီးခံခါတခါန့ၣ်ဒီး ယတဲလံ ဖဲမဟါန့ၣ်ဒီး အဝဲဘၣ်ဃးဝဲဒၣ်လၢကီၢ်အမဲရကၤ အဝဲပအိၣ်ဒီး holiday ဖဲလၢမုၢ်လွံၢ်နံၤန့ၣ် ပကဲဒၣ် holiday ခီဖျိလၢကီၢ်ခိၣ် အမဲရကၤကီၢ်ခိၣ် 39 ဂၤတဂၤလၢအမ့ၢ်ဝဲဒၣ် Jimmy Carter အဝဲဒၣ်သံ, အဃိန့ၣ်ဒီး ပှၤလၢအမၤတၢ်လၢ federal အတၢ်မၤကိးနီၢ်ဂၤဒဲး federal employee သ့ၣ်တဖၣ်န့ၣ်ဒီး ကီၢ်ခိၣ်မ့ၢ်သံဖဲလဲၣ်တဂၤန့ၣ် အဝဲဒၣ်ပဝဲဒၣ်ဒီးပ holiday တၢ်ဟ့ၣ်ပှၤ holiday ကဲလၢပှၤကညီဒီးအီၣ်ကလီပဒိၣ်က့န့ၣ် ဒီးအဃိန့ၣ်ဒီး အဃိဒီးမ့ၢ်ဝဲဒၣ် Jimmy Carter မ့ၢ်ဝဲဒၣ်သံအဃိန့ၣ် ပတၢ်မၤတအိၣ်ဒီးယတဲတၢ်ဂ့ၢ်ဝဲန့ၣ်န့ၣ်, ဒီးယတဲဝဲဒၣ် Jimmy Carter အဂ့ၢ်တစဲးဖိတမှဲးဖိ, ဒီးအဂၤတခါန့ၣ် ယတဲစ့ၢ်ကီးဝဲဒၣ် ဖုဘီအဂ့ၢ်တစဲးလၢ 2025 ပဘၣ်မၤသကိးတၢ်ဒ်လဲၣ်, ပကသူၣ်ထီၣ်တၢ်နၢ်ပၢၢ်သကိးဒ်လဲၣ်, ဒီးတၢ်လၢအမၤဝဲအကမၣ်သ့ၣ်တဖၣ်လၢကမျၢၢ်တဲတဘူးဘၣ်မ့ၢ်ဂ့ၤ, ဒီးကမျၢၢ်ထံၣ်လံမ့ၢ်ဂ့ၤ, ကမျၢၢ်တထံၣ်ဝဲဘၣ်မ့ၢ်ဂ့ၤ, ဒီးတၢ်ဂံၢ်ဆူၣ်ဘါဆူၣ်လၢပှၤတထံၣ်အတၢ်ဂံၢ်ဆူၣ်ဘါဆူၣ်နီတစဲးဘၣ်မ့ၢ်ဂ့ၤသ့ၣ်တဖၣ်အဂီၢ်, အဝဲန့ၣ်ယတဲတၢ်ခံကပၤလၢာ် ဒ်သိးပှၤကထံၣ်ကကွၢ် ဆိကမိၣ်ခဲလၢာ်ခဲဆ့, ဒီး ခဲဒ်ပဘၣ်ဂဲၤဆၢထၢၣ် ဒ်သိးလၢခိၣ်နၢ်လၢ 2024 ဒီး ယကျဲးစၢး မၤသကိး, ဒီးပှၤလၢအအိၣ်လၢအခီၣ်ထံးန့ၣ်ဟီဒီး ခဲအံၤတအိၣ်လၢၤဘၣ်အဃိန့ၣ် သးသမူတအိၣ်လၢၤဘၣ်အဃိန့ၣ်ဒီး အဝဲမ့ၢ်ဒၣ်တၢ်တခါလၢ ယၤတဂၤဒီးတၢ်ဆဲးကျၢထီၣ်တဲာ်ဝဲဒၣ် ပအဲၣ်ဒိးတဲန့ၣ်န့ၣ်, နာ်က့ဒီး ပှၤကိးဂၤဒဲးအိၣ်ဒီးတၢ်အဲၣ်ပှၤကလုာ်န့ၣ်လီၤ. နမ့ၢ်စးထီၣ်ပှၤဖဲလဲၣ်တဂၤလဲၣ်, နာ်က့ဒီးတၢ်အဲၣ်ပှၤကလုာ်စံးဒၣ်န့ၣ်ဒီး ကဘၣ်ဟဲဒၣ်ပှၤကလုာ် တၢ်လၢပှၤကလုာ်စံးဒၣ်န့ၣ် တမ့ၢ်နနီၢ်ကစၢ်တၢ်ဆၢတဲာ်ဒီး အတၢ်ဆိကမိၣ်န့ၣ်ဘၣ်. အဝဲတၢ်တခါန့ၣ် ခိၣ်နၢ်ကြၢးပာ်သူၣ်ပာ်သးကိးနီၢ်ဂၤဒဲး, အဃိဒီးတချုးဒ်လၢပလဲၤလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤထံဖိကီၢ်ဖိကမျၢၢ်ခဲလၢာ်ခဲဆ့ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တၢ်ဂ့ၢ်တၢတခါန့ၣ်ဒီး ဖဲမဟါတနံၤမ့ၢ်ဝဲဒၣ် လါထီၣ်ဝဲဒၣ် 9 သီန့ၣ်ဒီး မ့ၢ်ဝဲဒၣ်ပ holiday ခီဖျိလၢ Jimmy Carter, James Earl Carter န့ၣ်န့ၣ်, ဒီးအဝဲဒၣ်မ့ၢ်ဝဲဒၣ်ကီၢ်ခိၣ်တဂၤလၢအအိၣ်မူဘၣ်ဝဲဒၣ်လၢကီၢ်ခိၣ် president လၢအမဲရကၤပူၤ ကီၢ်ခိၣ် 47 ဂၤအကျါ မ့ၢ်ကီၢ်ခိၣ်လၢအအိၣ်မူယံာ်ထီကတၢၢ်တဂၤ ဒီးသးနံၣ်အိၣ်ဒၣ် 100 ပှဲၤပှဲၤန့ၣ်လီၤ. အိၣ်ဖျဲၣ်ထီၣ်ဝဲဒၣ်လၢ 1924 ဒီးသံဝဲဒၣ်လၢ 2024 န့ၣ်လီၤ. အဝဲအံၤမ့ၢ်ကီၢ်ခိၣ်တဂၤလၢ Jimmy Carter ဒီး အဝဲကဲဘၣ်ကီၢ်ခိၣ်ထဲတထၢဧိၤလီၤ. ဝဲဒၣ် Democratic Party ဒီးအိၣ်ဖျဲၣ်ထီၣ်ဝဲဒၣ်လၢ Georgia လၢ Plain City န့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤ အဝဲမၤတ့ၢ်တၢ် ဒီးအဝဲကမၤတ့ၢ်တၢ်ပဒိၣ်တၢ်ဖံးတၢ်မၤဖးယံာ် လၢ history ပူၤဒီး အဝဲမ့ၢ်ဝဲဒၣ်ပှၤတဂၤလၢကဲဝဲဒၣ် Senate လၢ Georgia န့ၣ်ဒီး ဖးယံာ် 1963 ဒီးဆှၢဝဲဒၣ်လၢ 1771 န့ၣ်ဒီး အဝဲကဲဝဲဒၣ်စ့ၢ်ကီးဝဲဒၣ် ကဲထီၣ်ဝဲဒၣ် ကီၢ်ခိၣ် 39 ဂၤတဂၤ လၢ 1977 တုၤလၢ 1981 န့ၣ်လီၤ. ဒီးအဝဲအဟံၣ်ဖိဃီဖိဒီး ပတတဲလၢၤဘၣ်, အဝဲဒၣ် Rosalynn Smith အဝဲကဲဒၣ်မါ, ဒီးအမါန့ၣ်သံဝဲဒၣ်ဖဲမဟါတနံၤ 2023, ဒီး 2024 န့ၣ် အဝဲက့ၤထံၣ်လိာ်က့ၤအသးန့ၣ်လီၤ. က့ၤပိာ်စၢၤက့ၤဝဲဒၣ်န့ၣ်လီၤ. ဒီးအဝဲမ့ၢ်ဝဲဒၣ် ပှၤကီၢ်ခိၣ်တဂၤမ့ၢ်ပှၤလၢအကဲဝဲဒၣ်တၢ်အိၣ်မူန့ၣ်ဒီး ကဲတ့ၢ်ဝဲဒၣ် ခီဖျိအသးနံၣ်ဝဲဒၣ် 100 တဲာ်, အဃိလၢကီၢ်ခိၣ်အကျါခဲလၢာ်အကျါဒီး မ့ၢ်ဝဲဒၣ်ကီၢ်ခိၣ်လၢအသးနံၣ်အါကတၢၢ်လၢ အိၣ်မူယံာ်ဘၣ်ကတၢၢ်လၢကီၢ်အမဲရကၤကီၢ်ခိၣ်အကျါတဂၤစ့ၢ်ကီးန့ၣ်လီၤ. အဝဲန့ၣ် Jimmy Carter ဒီးအဃိန့ၣ်ဒီး တနံၤညါအံၤ ဝဲပအိၣ်ဒီး ကီၢ်ခိၣ်ပကွၢ်ဝဲဒၣ်တၢ်ပာ်လီၤတၢ်ရဲၣ်တၢ်ကျဲၤဒီတနံၤညါ, ပဟံးန့ၢ်တၢ်ဆၢကတီၢ် ဒီးပကွၢ်ဒီးတၢ်ကတိၤထီၣ်က့ၤအဂ့ၢ်အကျိၤ မ့ၢ်ပှၤမၤတ့ၢ်ဒီး တၢ်ပှၤကညီဒ်ကိးဂၤဒဲးလီၤ. တမ့ၢ်ကမၣ်တုၤလၢသံဘျီန့ၣ်ဒီး ပှၤတဲဂ့ၢ်အကျိၤကိးနီၢ်ဂၤဒဲး, ဒီးပထံၣ်ဘၣ်လၢကီၢ်ခိၣ်ကိးနီၢ်ဂၤဒဲး ဟဲဖျါထီၣ်က့ၤဖဲန့ၣ်, အဝဲကဲထီၣ်တၢ်မၤလိတခါလၢအခီပညီဒီး မၤမံသူၣ်မံသးက့ၤပှၤ, ဒုးအိၣ်ထီၣ်ဝဲဒၣ်တၢ်သူၣ်မံသးမုာ် ကီၢ်ခိၣ်အမဲရကၤ Joe Biden မတၤ တဲအါလိာ်သးမ့ၢ် Obama, Donald Trump မ့ၢ် Hillary Clinton မ့ၢ် George Bush မ့ၢ် တဲလိာ်သးနာ်က့ဒီး မုၢ်နံၤခံကတၢၢ်န့ၣ်ဒီး အဝဲသ့ၣ်တဖၣ်ဟဲဆ့ၣ်နီၤလၢလီၢ်ဆ့ၣ်နီၤပူၤ ဒီးပာ်ဖျါထီၣ်တၢ်ဃူတၢ်ဖိး အဝဲသ့ၣ်တဖၣ်ကတိၤသကိးတၢ်န့ၣ် လၢကမၤန့ၢ်ဝဲဒၣ် နၤယအဲၣ်ဒိးမၤလၢအဂ့ၤ ယၤယအဲၣ်ဒိးမၤလၢအဂ့ၤ တမ့ၢ်ထီဒါလိာ်သး မ့ၢ်ပှၤကညီတဲတဲအံၣ်လိာ်သးလီၤ မၤသံလိာ်သးလီၤ. အဝဲတၢ်တခါအံၤမ့ၢ်တၢ်မိၢ်လံၤမိၢ်ပှၢ်နီၢ်ကီၢ်လၢပဝဲပှၤကညီသ့ၣ်တဖၣ် ပဘၣ်ဒုးအိၣ်ထီၣ်က့ၤအီၤန့ၣ်လီၤ. ပှၤလၢတၢ်ပကူၣ်အကူၣ်သ့အပတီၢ်ဖုၣ်န့ၣ် ပတဲသ့လီၤ ပှၤကညီ ဒီးတၢ်နၢ်ပၢၢ်နၢ်ဘှါတအိၣ်ဒိၣ်ဒိၣ်လၢကုၢ်အိၣ်ပှၢ်ပူၤဒီး တဲကန့ၣ်ဒီးမၤကန့ၣ် လၢကဘၣ်တရံးတၢ်ဒ်လဲၣ်မၤဒ်လဲၣ် အတအိၣ်ဘၣ်. ဒီးတၢ်သိၣ်တၢ်သီလၢကဖီၣ်ဂၢၢ်ဖီၣ်ကျၢၤ နမၤသံတၢ်ဒီး ပဖီၣ်နၤတအိၣ်ဘၣ် မၤနၤတဘူၣ်နီတမံၤဘၣ်. အဃိန့ၣ် ကဲဝဲတၢ်တခါ အဃိဒီးပအဲၣ်ဒိး share သကိး video တစဲးဖိ လၢအဘၣ်ဃးဝဲဒၣ်ဒီး ဖဲမ့ၢ်ဆါလၢပကွၢ်ဒိးဝဲဒၣ်တၢ်ပာ်လီၤ ဒီးပအိၣ်စ့ၢ်ကီးတၢ်ဂီၤလၢအဝဲကီၢ်ခိၣ်သ့ၣ်တဖၣ်ဟဲပာ်ဖျါထီၣ်သး ဒီးပကလဲၤဝဲဒၣ်လၢ Jim Carter အတၢ်ဂီၤဖိဝံၤဒီး ပကတဲက့ၤတၢ်ဂ့ၢ်ဆူညါသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် Jim Carter ဖဲလီၤတၢ်ဂီၤဂ့ၤဖဲလီၤဘၣ်လီၤ. တၢ်ဂီၤသ့ၣ်တဖၣ်ဒီး ယအဲၣ်ဒိးပာ်ဖျါန့ၢ်သုလၢ အဝဲဒၣ် ယဒိဝဲဒၣ်လၢကီၢ်ခိၣ်သ့ၣ်တဖၣ် လၢအဝဲသ့ၣ်တဖၣ်ထံၣ်လိာ်သး ဒီးတၢၣ်ပီၣ်တၢၣ်ပီသကိးတၢ် နအိၣ်ဃူအိၣ်ဖိးသ့ၣ်တဖၣ် မ့ၢ်ဘၣ်ယၤဖဲအံၤကကွၢ်ဘျး President တဖၣ် မ့ၢ်လၢ President the cable TV era, and even the beer industry. အတမ့ၢ်ဘၣ်နၤ ဝဲဒၣ်ယအဲၣ်ဒိး တၢ်လၢယအဲၣ်ဒိးတဲဟီန့ၣ်ဒီး ဘၣ်မနုၤဒီး အဝဲကဲဝဲဒၣ်တၢ်မၤလိတခါ ပထံၣ်ဘၣ်လၢနထံၣ် debate အဆၢကတီၢ်န့ၣ်ဒီး တဲအါလိာ်သး တကျိးသံဘၣ်မတၤနာ်က့န့ၣ်ဒီး တၢ်ကတၢၢ်န့ၣ်ဒီး အဝဲဟဲဝဲဒၣ်တမံၤဃီ ဒီးပာ်ဖျါထီၣ်ဝဲဒၣ်တၢ်ယူးတၢ်ယီၣ် တၢ်ဃူတၢ်ဖိးတမံၤဃီန့ၣ် ပအဲၣ်ဒိးတဲဒ်န့ၣ် ယဆိကမိၣ်သးကဘၣ်မ့ၢ်ဖဲအံၤ Excuse me. အဝဲဒၣ် president လၢကကဲထီၣ်ဝဲဒၣ်ကီၢ်ခိၣ်ဝဲ အဝဲဒၣ် U.S. foreign policy. And this led directly to the release of thousands of political prisoners in Latin America and stimulated them to a lasting democratic နထံၣ်ဘၣ်ဝဲဒၣ်လၢပှၤဖဲန့ၣ် အဝဲအံၤ Obama သ့ၣ် ဖဲအံၤနထံၣ် အဝဲအံၤ မၤမ့ၢ် အဝဲ president မ့ၢ်အ့ၣ်လိာ်သးတဲလိာ်သးနာ်က့နီၤ ဟဲဆ့ၣ်နီၤတဲသကိးတၢ်ဘှဲဝဲဘှဲနထံၣ် အိၣ်ဃူအိၣ်ဖိး လၢ Clinton အဝဲအံၤ ကီၢ်အမဲရကၤ George Bush ကီၢ်အမဲရကၤ အဝဲအံၤန့ၣ်န့ၣ် ပှၤလိပှၤဒိၣ် ပှၤကညီဖိသ့ၣ် ပှၤလိပှၤဒိၣ် တၢ်လၢပကြၢးကွၢ်လိကွၢ်ဒိၣ် မၤလိပှၤကတၢၢ်လီၤတၢ်ခါအံၤ military strength after its post-Watergate decline. He negotiated a major nuclear arms treaty with the Soviets, while at the same time negotiated every single President, Vice President, Joe Biden, Bush, Those Clinton, in the Cold War. Mattis. He normalized relations with China. ဆၢကတီၢ်ဘၣ်န့ၣ် ပှၤဟဲ His critics applauded his tough measures after the Soviet ကဲ တၢ်လၢယအဲၣ်ဒိးတဲဟီန့ၣ်န့ၣ် တၢ်ဂ့ၢ်ဝဲအံၤ အဃိန့ၣ်န့ၣ် ခဲပကဲက့ၤလၢပှၤကညီတၢ်ဂ့ၢ်တၢ်ကျိၤတစဲးဖိ ခဲဒ်ပသ့ၣ်ညါဘၣ်လံ တၢ်ဂ့ၢ်လၢအဒိၣ်ကတၢၢ်လၢ social media န့ၣ်ဒီး ခီဖျိတၢ်ဂ့ၢ်လၢပှၤကညီတၢ်ဘၣ်ဂ့ၢ်ကတၢၢ်န့ၣ်ဒီး တၢ်ကလဲၤဝဲဒၣ်ဆူ federal မ့ၢ်ဂ့ၤ, ဒီးတၢ်ကဂဲၤဆၢထံသဘျ့ကီၢ်သဘျ့မ့ၢ်ဂ့ၤ, လဲၤလဲၤတလဲၤလဲၤအိၣ်မ့ၢ်ဂ့ၤ, ယတဲလၢညါတဘျီလံ 2024 န့ၣ် အကဂဲၤဆၢထံသဘျ့ကီၢ်သဘျ့အဒီးတမ့ၢ်တဝာ်ဒံးဘၣ်, ဒီးကွၢ်တဖျါယံၤဘၣ်. ဒ်သိးပတဲတ့ၢ်မးဖုဘီ, အဝဲန့ၣ်ပကွၢ်တဖျါ မ့မ့ၢ်လၢ KNU ခိၣ်နၢ်နီၤဒီးကလဲၤလၢ federal န့ၣ်န့ၣ် လီၤတံၢ်လံ အဝဲန့ၣ်ဖျိဖျိဖျါဖျါ, ဒီးမ့ၢ်တုၤလၢ KTLA သုးခိၣ်ကျၢၢ်နၢၤဒါဟီဒီး အသးအိၣ်လၢထံသဘျ့ကီၢ်သဘျ့တကပၤလီၤ. နာ်က့အီၤန့ၣ်ဒီး ပကွၢ်လၢတၢ်ဂံၢ်တၢ်ဘါတၢ်ကီခဲဒိၣ်မးန့ၣ်လီၤ. ဒီးအဃိန့ၣ်န့ၣ် လၢတၢ်ဂ့ၢ်သၢခါယၤခါန့ၣ် တၢ်ဂ့ၢ်လၢအကဲထီၣ်အသးန့ၣ်န့ၣ် ခဲပကကွၢ်က့ၤဖဲ ပှၤသ့ၣ်တဖၣ်ကီၢ်ခိၣ်သ့ၣ်တဖၣ်အံၤန့ၣ်န့ၣ် ဖဲလၢအဝဲမၤဒၣ် debate အဆၢကတီၢ်န့ၣ်န့ၣ် ယတဲနၤအၢသီထဲလဲၣ် လီၤပျံၤဒီးလီၤလၢသးကမၤသံလိာ်သးလီၤ. ကီၢ်ခိၣ်သ့ၣ်တဖၣ်အံၤန့ၣ်န့ၣ် နကွၢ်ခဲကဲအံၤဒီး အဝဲဟဲဝဲဒၣ်ကိးဂၤဒဲးဒီး ဟဲပာ်ဖျါထီၣ်သးလၢကီၢ်ခိၣ် Jimmy Carter သံဝဲအံၤ. ဘၣ်မနုၤလဲၣ် Jimmy Carter အဝဲအံၤမ့ၢ်ဝဲဒၣ်တၢ်တခါလၢ ခိၣ်နၢ်နီတဂၤဂ့ၢ်လိာ်ဝဲတသ့ဘၣ်. အဃိန့ၣ်န့ၣ် နကွၢ်ဖဲ Kamala Harris ဒီးလဲၤတုၤဖဲန့ၣ်တဲသကိးတၢၣ်ပီၣ်တၢၣ်ပီသကိး ဒီးတၢ်တခါကဲဝဲဒၣ်တၢ်တခါလၢယအဲၣ်ဒိး share လၢယပှၤကလုာ်ပှၤကညီအကျါမး ယအဲၣ်ဒိးတဲန့ၣ် ခဲကဲန့ၣ် တၢ်ဂ့ၢ်ကီလၢအကဲထီၣ်သးန့ၣ်န့ၣ် ဝဲပှၤကညီသ့ၣ်တဖၣ်န့ၣ် တုၤလၢပတဲအါတဲဂီၢ်လိာ်သးလီၤန့ၣ် ထံၣ်လိာ်သးတဘူၣ်ဘၣ်. နမၢသရၣ်တီန့ၢ်လဲၤထံၣ်လိာ်သး ဖုနၢၤဒါထံၣ်တဘူၣ်ဘၣ်, ဖုနၢၤဒါမ့ၢ်လဲၤထံၣ်လိာ်တီန့ၢ်ဒီးတစ့ဘၣ်, မၢဖုဘီလဲၤထံၣ်လိာ်သး ဖုနၢၤဒါတစ့ဘၣ်, မၢဖုနၢၤဒါလဲၤထံၣ်လိာ်ဖုဘီတစ့ဘၣ်. အကဲသးယါန့ၣ် ဒီးမၤတၢ်တဂၤတကျိၤတဂၤတကျိၤ နီၢ်ကီၢ်တၢ်မၤတဂၤတကျိၤတဂၤတကျိၤ အဆၢကတီၢ်ကဘၣ်လၢကဘၣ်အိၣ်ဃူအိၣ်ဖိးဒီး ကဘၣ်တၢၣ်ပီၣ်တၢၣ်ပီဒံးတခါန့ၣ်န့ၣ် အဝဲမ့ၢ်ဒၣ်ပပှၤကညီလၢအသးပှၢ်လၢညါ ဒီးတၢ်သ့ၣ်တဖၣ်အံၤကအိၣ်ထီၣ်အဂီၢ် ယဆိကမိၣ်ပှၤတကျါကဘၣ်သံခဲလၢာ်ခဲဆ့မး, ယဆိကမိၣ်သးခိၣ်နၢ်လၢအသးအိၣ် ခဲအံၤနံၣ် 40 မ့ၢ်သံခဲလၢာ်ခဲဆ့ဒီး မ့ၢ်ထီၣ်လၢအဖိသၣ်တကျိၤဒီး ပကွၢ်ဘၣ်က့ၤ တၢ်တခါလၢဒ်သိးပထံၣ်ဘၣ်န့ၣ်န့ၣ် ပှၤသးစၢ်လၢ social media ခဲတဲအါတဲဂီၢ်နာ်က့ဒီး အကွၢ်လိာ်မဲာ်လီၤပှၤတဒူၣ်အံၤ, အဒိန့ၣ်ဒီးပ နထံၣ်ပ ဒ့မုၣ်စကါမူ နကွၢ်တဲဝါ Facebook မတၤတၢ်ဆၢကတီၢ်ဘၣ်န့ၣ် ဆဲးဖိကိးနၤမၤတဲတၢ် ခီလၢတပာ် တၢ်လၢအတဲတခါန့ၣ်တဲလီၤ တၢ်လၢအလဲၤတခါန့ၣ် အလဲၤမၤတၢ်မၤလီၤ. အဝဲန့ၣ် ပှၤကညီမ့ၢ်ပှၤသးပှၢ်န့ၣ်န့ၣ် အဝဲတဲဒ်လဲၣ်, တုၤလၢယတဲနၤတဘျီလၢတကွၢ်နမဲာ် ယတကွၢ်လၢၤဘၣ်, ယတဒ်သိး ကန့ၣ်ပှၤကညီပှၤသးပှၢ်လၢပျၢ်တၢ်ဆိကမိၣ်န့ၣ်ဒ်န့ၣ်, အမဲရကၤန့ၣ်ဒီးအဝဲတၢ်ဆိကမိၣ်တအိၣ်ဒ်န့ၣ်ဘၣ်. ပမ့ၢ်တဲကွၢ်က့ၤခိၣ်န့ၣ် ပှၤသ့ၣ်တဖၣ်အံၤန့ၣ် တုၤလၢထီၣ် debate ဆၢကတီၢ်န့ၣ် ပှၤမၤသံတၢ်ပာ်လီၤလၢပှၤအၢပှၤသီကီၢ်အမဲရကၤကီၢ်ခိၣ်န့ၣ် အၢကတၢၢ်နၤ နကဲကီၢ်ခိၣ်အဆၢကတီၢ်န့ၣ် နမၤသံနအီၣ်ဝဲဒၣ်ထံဖိကီၢ်ဖိအစ့ထဲလဲၣ် တဲလိာ်သးန့ၣ်န့ၣ် နကမၤထီၣ်နမၤဘံၣ်မၤဘၢတၢ် နအဲၣ်ဘၢမါအဲၣ်ဘၢဝၤ နဟးဂဲၤပှၤဖိပှၤမါ နဟးမၤသံတၢ် နတူၢ်လိာ်ပှၤတဂ့ၤတဝါ နာ်သက့န့ၣ်ဒီး အဆၢကတီၢ်ဘၣ်န့ၣ် ဆ့ၣ်နီၤလၢလီၢ်ဆ့ၣ်နီၤတပူၤဃီဒီးဟ့ၣ်တၢ်ယူးယီၣ် လၢကီၢ်အမဲရကၤ ထံကီၢ်အဂီၢ်န့ၣ်လီၤ. နီတဂၤန့ၣ်ဒီးအတထီဒါတၢ်ကီၢ်အမဲရကၤဘၣ်. အဝဲန့ၣ်န့ၣ် ပဘၣ်သ့ၣ်ညါဒ်န့ၣ်တခါ အဃိန့ၣ်ဒီး ခဲကဲန့ၣ် ယကဲက့ၤကဒါလၢ ပှၤတၢတဖုန့ၣ်ဒီး လၢကလဲၤဝဲဒၣ်လၢ federal န့ၣ်ဒီး အဝဲန့ၣ်အတၢ်ကမၣ်တအိၣ်ဘၣ်. ဒ်အမ့ၢ်သုးခိၣ်သုးနၢ် မ့ၢ်အမ့ၢ်ကရူၢ် အဃိန့ၣ်ဒီး ယကဲကတဲယၤအံၤတကဲး ပသ့ၣ်နီၣ်ထီၣ်က့ၤဖဲ 2012 13 ဖဲန့ၣ်ဒီး ပဖု Johnny ဒီး အဝဲလဲၤလီၤဒီး တၢ်ဂီၤမူလၢညါခါန့ၣ် ယဃုတဘၣ်လၢၤဘၣ်နီၤ. အဝဲလဲၤဒီးတဲဝဲဒၣ်ဒီး ပဟဲဆဲကၠံမုၢ်ကျိၤဝဲအံၤန့ၣ် ပှၤဘၣ်သးကိးဂၤဒဲးလီၤ, ပှၤဘၣ်သးလီၤအိၣ်ခံဂၤသၢဂၤယူၤထီၣ်စု ဒီး ခီဖျိအဝဲသးတူၢ်လိာ်ဝဲဒၣ် KNU ကရၢမိၢ်ပှၢ်တၢ်ရဲၣ်တၢ်ကျဲၤ ပဖု Johnny ဒ်အမ့ၢ်သုးခိၣ်ကျၢၢ်တဂၤအသိးန့ၣ်ဒီး ဒီးအိၣ်ဝဲဒၣ်လၢ KNU တတီခိၣ်ရိၣ်မဲအဖီလာ်န့ၣ် မ့ၢ်ပှၤလၢအဒိကနၣ်ဒီး KNU ကလုာ် လၢလၢပှဲၤပှဲၤတဂၤ အဝဲမ့ၢ်ဒၣ်ပဟ့ၣ်ဝဲဒၣ် တၢ်မ့ၢ်တၢ်တီလီၤ. တၢ်ဝဲန့ၣ်တၢ်လၢအဘၣ်န့ၣ်လီၤ. ဒီးမ့မ့ၢ်လၢပဖုဘီဟီမး အဝဲဒၣ်တမ့ၢ်ပှၤတဂၤလၢအတူၢ်လိာ်ဝဲဒၣ် KNU အတၢ်လဲၤကျဲဘၣ်. ဒီးကထီဒါဝဲတဲာ်တဲာ်ဖျုးဖျုးန့ၣ်ဒီး တမ့ၢ်စ့ၢ်ကီးဘၣ်. မ့ၢ်တဲန့ၣ်န့ၣ် အဃိန့ၣ်ဒီး နမ့ၢ်ကွၢ်က့ၤလၢတၢ်ဖံးတၢ်မၤနီၢ်နီၢ်န့ၣ်ဒီး အဝဲန့ၣ်တမ့ၢ်တၢ်လၢအဘၣ်ဘၣ်. နကဲ KNLA န့ၣ်ဒီး နသုးခိၣ်ကျၢၢ်နဘၣ်လဲၤတမံၤဃီလီၤ. နာ်က့ဒီး ဖုဘီန့ၣ် အတကဲဝဲဒၣ် federal ဘၣ် ပမ့ၢ်တဲန့ၣ် တၢ်ကလဲၤန့ၣ်န့ၣ် အဝဲန့ၣ် ပတဲရှဲရှဲဖိလီၤ. ဒီးအဝဲဒၣ်အိၣ်ဒီး လၢကဘၣ်သူၣ်ထီၣ်ကီၢ်သူလ့ၤဒုး တၢ်အိၣ်လၢအပူၤနာ်က့န့ၣ်ဒီး တၢ်လၢအကမၣ်တခါန့ၣ် ခီဖျိတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ တၢ်ဆိကမိၣ်မ့ၢ်ဂ့ၤဒီး ပမ့ၢ်တဲလၢဖုၣ်ဒုးသ့လီၤ လၢတၢ်ကသူၣ်ထီၣ်ထံကီၢ်အဂီၢ်ဒီး နာ်က့မ့ၢ်တၢ်ကရၢကရိကဟီၣ်ကဝီၤလၢယီၤဝဲန့ၣ်ဒီး တမ့ၢ်လၢတၢ်ထံၣ်ဖုၣ်ဘၣ်. တၢ်ထံၣ်ဖးထီ တၢ်ထံၣ်လၢဖီၣ်ဝဲန့ၣ်ဝဲန့ၣ်ဒီး နာ်က့ဒီးလၢတၢ်လၢထံကီၢ်ဒီး နကဘၣ်အိၣ်ထီၣ် နမဲာ်လဲၤလဲၤဒ်သိးယတဲတ့ၢ် တမ့ၢ်လၢအိၣ်ဖျဲၣ်ဖဲ ဒါဖဲ သံဖဲ ဒုးတၢ်ဖဲ တမ့ၢ်ဒ်န့ၣ်ဘၣ်. ထံကီၢ်ဒီးတုၤလၢနသူၣ်ထီၣ်န့ၣ် နကဘၣ်ထွဲဒီးထံကီၢ်ပှဲၤဘ့ၣ်လဲၣ်ဟီၣ်ခိၣ်ချၢအံၤ, နကလဲၤတုၤလၢ UN တၢ်ပာ်ပနီၣ် နကဘၣ်ထွဲဒီးထံကီၢ်ပှဲၤကယၤလဲၣ် ပှဲၤဆံးလဲၣ်, ဘၣ်ဆိကမိၣ်ဒီးဘၣ်ကွၢ်. အဃိန့ၣ်ဒီးခဲခဲအံၤန့ၣ်ဒီး မ့ၢ်သးလီတတူၢ်လိာ် KNU တၢ်ရဲၣ်တၢ်ကျဲၤဘၣ် တၢ်လၢဖုဘီန့ၣ်နီၤ ပတဲတ့ၢ်လံ အတၢ်ဖံးတၢ်မၤတၢ်ရဲၣ်တၢ်ကျဲၤလၢကစၢ်မၤကစၢ်လဲၤကစၢ်အီၣ်ကစၢ်တွံၢ် ဃုကျဲဒၣ်ဝဲလီၤ. ဒီးတဘျီဘျီပိာ် KNU ခံ တဘျီဘျီဟးဖး တဘျီဘျီလဲၤယါန့ၣ် ပှၤတဂၤန့ၣ်န့ၣ် ဝဲဒၣ်ဒီး ပမ့ၢ်တဲပှၤကညီဒီးအဃိဒီး အဝဲ တၢ်လၢဖုဘီမ့ၢ်ပှၤတဂၤလၢခီဖျိဒီးအိၣ်ဝဲဒၣ်အဃိန့ၣ်ဒီး ကဲထီၣ်တၢ်ကီတၢ်တံာ်တာ်လၢ KNU အဂီၢ်ဖးရၤလီၤ ယတဲမး. အဒိဒီးဖုဘီခဲမ့ၢ်သံတပှၢ်ဒီး ယတဲ KNU အ federal တၢ်မံမီၢ်န့ၣ် လၢထီၣ်ပှဲၤထီၣ်ဘျီဃီလီၤ. တၢ်တခါယမ့ၢ်တဲဒ်ပှၤတူၢ်လိာ်တသ့ဘၣ်, ပှၤတထံၣ်ဝဲဘၣ်, ယဲဒ်ယထံၣ်မး ယသ့ၣ်ညါထွဲမး. အဃိန့ၣ်ဒီး ယတဲပၠးန့ၢ်ပှၤလၢအတသ့ၣ်ညါဝဲဘၣ်. အဝဲန့ၣ်အတၢ်ဂံၢ်ဆူၣ်ဘါဆူၣ်တခါ နမ့ၢ်တနာ်နမၤသံအဝဲဖုဘီခဲခဲအံၤန့ၣ် KNU နံၤကွံာ်ပျီကဒီးတဘျီဃီလီၤ. ဘၣ်မနုၤပှၤလၢအကတြီန့ၣ်တအိၣ်လၢၤဘၣ်. ဒ်သိး KTLA န့ၣ် တမ့ၢ်လၢ KNU ပျံၤနီတစဲးဘၣ်. နာ်သက့န့ၣ်ဒီး ဘၣ်မနုၤတၢ်ကဘၣ်ဂ့ၤကဟဲကဲထီၣ်က့ၤလၢ KNU ဖုဘီဒီး KTLA န့ၣ် ယကတဲလီၤဃုာ်ဖဲန့ၣ်တစဲးဒီး အဝဲမ့ၢ်ဒၣ်တၢ်သ့ၣ်ညါတၢ်နၢ်ပၢၢ် ပတဲတ့ၢ်လံ တထီၣ်ဘးဘၣ် တတုၤထီၣ်ထီၣ်ဘးဘၣ်အဃိန့ၣ်ဒီး တၢ်ကဲထီၣ်သးန့ၣ် ဟဲကဲထီၣ်ဝဲဒၣ်ဒ်အံၤ. ဒီးတၢ်ဂ့ၢ်ဒ်ပဘၣ်ဆဲးတဲလီၤ ဒ်သိးပပှၤကလုာ်ကအိၣ်ဃူအိၣ်ဖိးဝဲန့ၣ်န့ၣ် ဝဲဒၣ်ဖုဘီဒီးပအဲၣ်, ဖုနၢၤဒါဒီးပအဲၣ်, KNU ဒီးပအဲၣ်, ကအဲၣ်ခဲလၢာ်လီၤ. နာ်က့မ့ၢ်တၢ်မၤလၢအတဘၣ်ဟီဒီးပတတူၢ်လိာ်ဘၣ်. ပတသးလၢဟ့ၣ်ဒၣ်ပှၤ personality ဘၣ်. တၢ်ဖံးတၢ်မၤလၢပတထံၣ်ဃုာ် ပတမံဃုာ် ပတဲဖျါထီၣ်ဒ်န့ၣ်လီၤ. အဝဲန့ၣ် ပတဲဖျါထီၣ်ပတၢ်ထံၣ်လၢတဒ်သိးဘၣ်, တမ့ၢ်လၢပထီဒါတမ့ၢ်ဘၣ်. ဒီးတုၤလၢနတဲဖျါထီၣ် ခီဖျိန့ၣ်ဒီး တၢ်လၢနပာ်ဖျါတၢ်လၢနတထံၣ်ဃုာ်န့ၣ် တမ့ၢ်လၢနထီဒါန့ၣ်ဒီး အတဒ်သိးဘၣ်. ယဲန့ၣ်ယပာ်ဖျါထီၣ်ဒ်အံၤ, အဝဲအတၢ်လဲၤန့ၣ်ဒီး ဒ်န့ၣ်အဃိန့ၣ်ဒီး ယတထီဒါနာ်က့အတဒ်သိးလိာ်သးဘၣ်. အဝဲန့ၣ် ယအဲၣ်ဒိးပှၤဒိလၢပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးနီၢ်ဂၤဒဲး, ယတၢ်ကတိၤသ့ၣ်တဖၣ်ကိးနီၢ်ဂၤဒဲး, အဝဲန့ၣ်သုကပာ်သူၣ်ပာ်သးဒ်န့ၣ်. တဘျီတခီၣ်ပပာ်ဖျါထီၣ်ပတၢ်ထံၣ်လီၤဆီန့ၣ် ပှၤဆိကမိၣ်လၢပလဲၤထီဒါပှၤတဂၤန့ၣ်လီၤ. အဒိနီၢ်ကရၢမိၢ်ပှၢ်ကိးဝဲဒ်န့ၣ် အဆိကမိၣ်လၢပထီဒါလီၤ. နီၢ်ကီၢ်န့ၣ် အဝဲသ့ၣ်တဖၣ်ဘၣ်ဃးဒီး listening up န့ၣ်ဒီး အဝဲ အတမၤလိဘၣ်ဝဲဘၣ်, ဒီးကနၣ်ဝဲ တနၢ်ပၢၢ်ဝဲဘၣ်. တၢ်လၢတၢ်ဒိကနၣ်လၢအကဲဒီး ပှၤကညီတၢ်ဒိကနၣ်, ဒိကနၣ်ကွၢ်ထွဲန့ၣ်န့ၣ်, ဒိကနၣ်ကွၢ်ထွဲ ဒိကနၣ်ထံၣ်ထွဲန့ၣ်န့ၣ်, အဝဲဒၣ် ပပှၤကညီန့ၣ် လီၤစှၤဒိၣ် အဝဲတအိၣ်တထီၣ်ဘးဒံးဘၣ်. အဃိန့ၣ်ဒီး အဝဲဒၣ် တၢ်လၢယတဲအကိးမံၤဒဲး ပှၤလၢအမ့ၢ်အနၢ်ပၢၢ်ဝဲသ့ၣ်တဖၣ်ဒီးအိၣ်ဒီဒူၣ်လီၤမး, နာ်က့တနၢ်ပၢၢ်ဘၣ်ဒီးအိၣ်စှၤဂၤ, နာ်က့ဒ်သိးလၢပကနၢ်ပၢၢ်အါထီၣ်လိာ်သကိးပသးန့ၣ်ဒီး ယတဲရှဲဒၣ်ဝဲန့ၣ်လီၤ. ကဲ ဖုဘီ သးအိၣ်သူၣ်ထီၣ်ကီၢ်သူလ့ၤလၢအနီၢ်ကစၢ်ဒၣ်ဝဲ, ဒီးတၢ်သ့တၢ်ဘၣ်တၢ်နၢ်ပၢၢ်ဒၣ်ဝဲန့ၣ်ဒီး ပှၤဝဲအံၤမ့ၢ်တပာ်နာ်က့န့ၣ်ဒီးသ့လီၤ. အဝဲ အဒိန့ၣ်ဒီး ပဖုနၢၤဒါမ့ၢ်တပာ်နာ်က့ဒီး တၢ်ဂ့ၢ်ကီတအိၣ်ဘၣ် ပှၤအိၣ်ဒီဒူၣ်လီၤ. တၢ်ပာ်သးအီၤန့ၣ်န့ၣ် မ့ၢ်အိၣ်ဘၣ်ဖုဒ်န့ၣ်န့ၣ် အဝဲန့ၣ်တမ့ၢ်တၢ်လၢအကဘၣ်ဘၣ်. ဒီးတၢ်ဂ့ၢ်ကီထီၣ်သးလၢယအဲၣ်ဒိးတဲလၢအရှဲထီၣ်တကဲးဒ်သိးပှၤကနၢ်ပၢၢ် ယကတတဲခဲလၢာ်ဘၣ်. ယကတဲအီၤဖဲတနီၤ ဒ်သိးလၢပှၤကိးနီၢ်ဂၤဒဲးလၢအသးဟ့ဖုနၢၤဒါမ့ၢ်ဂ့ၤ အသးဟ့ဖုဘီမ့ၢ်ဂ့ၤ အကနၢ်ပၢၢ်သကိးဝဲတၢ်ဂ့ၢ်အခါ ယအဲၣ်ဒိးတဲဖျါထီၣ်တစဲးဖိ ပထံၣ်ဘၣ်လၢသုးခိၣ်ကျၢၢ်နၢၤဒါန့ၣ်ဒီး မ့ၢ်ပှၤတဂၤလၢ ဟဲမၤလိတၢ်လၢထံချၢကီၢ်ချၢဒီး ကဲဒၣ်ခိၣ်နၢ်ဖိဒီးက့ၤမၤလိတၢ်, ဒီးတၢ်သ့တၢ်ဘၣ်ဒီးတၢ်နၢ်ပၢၢ်နၢ်ပှၤအိၣ်ဝဲဒၣ်ကစီဒီ လၢဒ်အကြၢးဝဲဒၣ်ပှၤကညီတဂၤအသိးန့ၣ် ဒီးပမ့ၢ်ဘၣ်တဲလၢတၢ်ကတိၤလၢာ်န့ၣ်န့ၣ် ဒီးက့ၤလီၤဒီးမၤမူဒါတၢ်ဖံးတၢ်မၤဒီးတၢ်ခဲလၢာ်န့ၣ်ဒီး မ့ၢ်ပှၤတဂၤလၢ KNU ပျံၤဘၣ်အီၤက့ၤလီၤ. ပမ့ၢ်တဲန့ၣ် ခီဖျိတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်အဃိန့ၣ်န့ၣ် ဒီးကဲခိၣ်နၢ်ဖိတဂၤ နာ်က့န့ၣ် ခီဖျိလၢ background လၢ အိၣ်တ့ၢ်ဒ်လၢအပၢ်ကၠိန့ၣ်န့ၣ် ပှၤတနီၤနီၤဒီး တၢ်ရဲၣ်တၢ်ကျဲၤတသံဒံးဘၣ် လၢကမၤတၢ်ဂ့ၢ်ဝဲန့ၣ်န့ၣ် ဒီးပမ့ၢ်တဲဘၣ်တၢ်ဂ့ၢ် သုကသ့ၣ်နီၣ်ဘၣ်လီၤ. တၢ်ဂ့ၢ်လၢအပူၤကွံာ်တဘျီခါဘၣ်တၢ်ထုးထီၣ်ကွံာ်ဝဲဒၣ် ဖဲန့ၣ်အခါဒီး သရၣ်မုၣ်နီၢ်မ့ၣ်အူ သရၣ်ကၠီကပံာ်သ့ၣ်တဖၣ်ဒီး တဘၣ်ထွဲလိာ်သးဒီးဖုဘီဒံးဘၣ်. နာ်က့ခိၣ်နၢ်လၢအကွၢ်ဝဲဒၣ်ဖု ကီၢ်ခိၣ်ဘိၣ်မ့ၢ်အစုခီၣ်ခါ အိၣ်ဖဲန့ၣ်သ့ၣ်တဖၣ် ပှၤလၢအကွၢ်တ့ၢ်ဒီးရဲၣ်ကျဲၤတ့ၢ်လံတၢ်သ့ၣ်တဖၣ်အိၣ်ဝဲဒၣ်ဖဲန့ၣ် အဝဲန့ၣ်န့ၣ် တမ့ၢ်လၢယတဲကးကိးဒၣ်ဘၣ်. ဒီးတမ့ၢ်လၢယတဲယၤဘၣ်တကယၤပှဲၤပှဲၤဘၣ် အိၣ်ဒၣ်လၢဒ်သိးပှၤအါဂၤသ့ၣ်ညါန့ၣ် မ့ၢ်အလဲၤသးဟ့လိာ်သးဒ်လဲၣ် မ့ၢ်အအိၣ်ဒီဒူၣ်လီၤ ပှၤတနီၤနီၤကၢ်အဃိန့ၣ်ဒီး တမ့ၢ်ယတၢ်ဂ့ၢ်ဘၣ်. ဒီးတၢ်ဝဲအံၤမ့ၢ်ဒၣ်ခိၣ်နၢ်သ့ၣ်တဖၣ် တဲတတဲဝဲဘၣ်. အဃိဒီး ယၤဟီဒီးယဂဲၤဆၢထၢၣ်လၢကမျၢၢ်အခၢၣ်စးတၢ် ကမျၢၢ်အဲၣ်ဒိးနၢ်ဟူဝဲန့ၣ် ခိၣ်နၢ်ဒ်အဲၣ်ဒိးနၢ်ဟူ တအဲၣ်ဒိးနၢ်ဟူတသ့ၣ်ညါဘၣ်. ဒီးနကသ့ၣ်ညါလီၤ တဘျီခါတချုးလၢဖုဘိၣ်မ့ၢ်သံ ဒီးဖဲလၢ ဖုမၤစၢ်ကဲဝဲဒၣ်နဲၣ်ရွဲၣ်ခိၣ်ကျၢၢ်ဆၢကတီၢ်န့ၣ်ဒီး တၢ်ဂ့ၢ်တၢ်ကီကဲထီၣ်သးဒီး ဖဲန့ၣ်ဒီး မ့ၢ်တဲလၢတၢ်ကလုၢ်လီၤဝဲဒၣ်လၢတၢ်ထုးထီၣ်ကွံာ်ဝဲဒၣ် နီၢ်မ့ၣ်အူဒီပုၢ်ဒီဝဲၢ်သ့ၣ်တဖၣ် ကၠီကပံာ်သ့ၣ်တဖၣ်လၢ KNU တၢ်ဖံးတၢ်မၤပူၤန့ၣ်လီၤ. ဒီးဖဲန့ၣ်န့ၣ်န့ၣ် ခိၣ်နၢ်အါဂၤန့ၣ်ဒီး သးလီၤတ့ၢ်ပှၤကူၣ်ဘၣ်ကူၣ်သ့ပှၤသးစၢ်သ့ၣ်တဖၣ်အံၤန့ၣ်လီၤ. တၢ်ရဲၣ်တၢ်ကျဲၤ အဃိန့ၣ်ဒီး ပထံၣ်လၢပှၤကညီတၢ်န့ၣ် ပတတဲလၢကၠီသူအတၢ်ကမၣ်ကၠီဝါတၢ်, တၢ်လီၤမုၢ်လီၤဖး တၢ်မၤတၢ်လၢ ဒိၣ်စိဒိၣ်မးန့ၣ်ဒီး အိၣ်ဝဲဒၣ်ဒ်န့ၣ် ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်ဒီး တဘျီတခီၣ်န့ၣ် ပှၤတဂုာ်ရှဲအီၤဘၣ်ဒီး တဘျီတခီၣ်နၤထုးထီၣ်ယၤထုးထီၣ် ဝံၤဒီးပှၤခံဂၤန့ၣ်ဒီး ဟဲအိၣ်လၢထံချၢကီၢ်ချၢန့ၣ်ဒီး တၢ်တူၢ်ဘၣ်တကျါန့ၣ်ဒီး အိၣ်လၢခိၣ်နူာ်မးလံလၢ်လီၤ. အိၣ်လၢခိၣ်နူာ်မးလံလၢ် ဘၣ်မၤတ့ၢ်ဘၣ်မၤလိတၢ်ဒီး မုၢ်တနံၤန့ၣ်ဒီး ခိၣ်နၢ်လၢအအိၣ်တ့ၢ်ဖုဘိၣ်မၠါခီၣ်ထံးလၢအဲၣ်ဒိးဂဲၤလံဖုဘိၣ်မၠါသ့ၣ်တဖၣ်လံန့ၣ်န့ၣ် မ့ၢ်လၢတၢ်ခွဲးတၢ်ယာ်လၢအဂီၢ်တခါ လၢခံကတၢၢ်န့ၣ်ဒီး ပှၤအိၣ်တဂၤလၢကီၢ်သူလ့ၤပူၤလၢအိၣ်ဒီးဂံၢ်ဆူၣ်ဘါဆူၣ် လၢမ့ၢ်ဝဲဒၣ်ကၠီပှၢ်ထိးတံၢ် လၢပကိးဝဲဒၣ်လၢဖုဘီန့ၣ်လီၤ. ဒီးလၢနကနၢၤဝဲဒၣ်ပှၤဆွ့ၣ်ပှၤမၠိတဖုညါအံၤအပူၤန့ၣ်ဒီး နကယီၢ်တံၢ်လီၤဘၢအံၤဝဲဒၣ်ပှၤဖုဂ့ၤကန့ၢ်အဂီၢ်န့ၣ် ဘၣ်မနုၤလဲၣ် လူၤသီ ဆီဖါအိၣ်ထီၣ်လၢလူၤသီခိၣ်နယီၢ်ကန့ၢ်ဝဲန့ၣ် နကဘၣ်နုာ်လီၤဝဲဒၣ်လၢ လူၤသီပူၤန့ၣ်လီၤ. ဒီးခဲဒီးခိၣ်နၢ်လၢအတကဲတ့ၢ်လံဘၣ်ဖုဘိၣ်မၠါန့ၣ်ဒီး ကးထီၣ်ရဲၣ်ကျဲၤဝဲဒၣ်တၢ်ရဲၣ်တၢ်ကျဲၤ ဘၣ်ဃးလၢတၢ်ထီၣ်ဖိန့ၢ်ဝါသ့ၣ်တဖၣ်န့ၣ်လီၤ. ဒီးဖုဘီန့ၣ်ဒီး အဝဲတထံၣ်လိာ်သးဒီးနီၢ်မ့ၣ်အူနီတဘျီဘၣ်, နီၢ်မ့ၣ်အူဒီးတထံၣ်လိာ်သးဖုဘီနီတဘျီဘၣ်. နာ်က့ဒီးခီဖျိခိၣ်နၢ်တၢ်ရဲၣ်တၢ်ကျဲၤ, ခီဖျိလၢပှၤကူၣ်ဘၣ်ကူၣ်သ့, ဒီးသးပှၢ်ညါဘီၣ်ဒီးတသ့ၣ်ညါလၢၤဘၣ်, ဒီးတၢ်ရဲၣ်တၢ်ကျဲၤဝဲဒၣ်တၢ်ကးဒီးနုာ်လီၤဒီးတၢ်မၤန့ၢ်ဝဲဒၣ်တၢ်, မ့ၢ်ဒၣ်တၢ်မၤနၢၤခီၣ်ခါတခါလၢကခးထီၣ်ခီၣ်ဆူညါ လၢကမၤတၢ်ဆူညါအဂီၢ်န့ၣ်လီၤ. ဒီးလၢခံက့ၤန့ၣ်ဒီး အဝဲဒၣ် ပမ့ၢ်တဲန့ၣ်ဒီး တၢ်ရဲၣ်တၢ်ကျဲၤချၢဒီး ထိၣ်ဖးတံၢ်ဝဲန့ၢ်ဘၣ်ဝဲဒၣ် တဘျီအခါ လၢဘိၣ်မၠးတၢ်ပၢတၢ်ပြးအဆၢကတီၢ်လၢတၢ်ထုးဟးထီၣ်ကွံာ်ဝဲဒၣ်ပှၤတဂၤန့ၣ်ဒီး ခဲအံၤန့ၣ် ဟဲက့ၤအိၣ်ဝဲဒၣ်ထိၣ်ဖးတံၢ်ခီၣ်ထံးန့ၣ်လီၤ. ဒီးနသ့ၣ်ညါလီၤမ့ၢ်လၢထိၣ်ဖးတံၢ်ခီၣ်ထံးဒီး ထိၣ်ဖးတံၢ်လၢမ့ၢ်ဝဲဒၣ်ဖုဘီ, ပမ့ၢ်တဲထိၣ်ဖးတံၢ်ဒီး ခီမ့ၢ်ဒီးတမ့ၢ်ပတိၢ်ဆါတၢ်ဘၣ်, တၢ်လၢထိၣ်ဖးတံၢ်ထိၣ်ဖးန့ၢ်န့ၣ်ဒီး အဝဲမ့ၢ်ထိၣ်လၢအဂ့ၤကတၢၢ်လီၤ. ခီမ့ၢ်ဒီးမ့ၢ်ပှၤလုၢ်ဒိၣ်ပှ့ၤဒိၣ် ပှၤဂံၢ်ဆူၣ်ဘါဆူၣ်လၢကီၢ်ပူၤန့ၣ်ဒီး လၢခံကတၢၢ်န့ၣ်ဒီး အဝဲပမ့ၢ်တဲနီၣ်တၢ်ရဲၣ်တၢ်ကျဲၤန့ၣ်ဒီး ကဲထီၣ်ဝဲဒၣ်ဝံၤလီၤန့ၣ်န့ၣ် ပှၤတဂၤအံၤလၢညါန့ၣ်ဒီး အမၤ အပၢ်န့ၣ်မၤပှၤဒ်လဲၣ်, အပတၢ်ပၢတၢ်ပြးအဆိကတၢၢ်မၤတၢ်ဒ်လဲၣ်ဒ်လဲၣ်. ဒီးမ့မ့ၢ်လၢထိၣ်ဖးတံၢ်န့ၣ် တဘျီအခါန့ၣ်ဒီး ဖုဘိၣ်မၠးမ့ၢ်ပှၤတဂၤ ဖုဘိၣ်မၠးအဲၣ်ဘၣ်ဒီး ဖုဘိၣ်မၠးဟ့ၣ်လီၤလၢကဘၣ်က့ၤပၢက့ၤလၢကထီၣ်သုးက့ယဲၢ် သုးက့ဃိးဆိကတၢၢ်န့ၣ်ဒီး မ့ၢ်ဒၣ်လၢသုးက့နွံဟးထီၣ်က့ၤဒီး ကဲထီၣ်သုးက့ယဲၢ် ပှၤလၢကဲထီၣ်ကီၢ်ခိၣ်သုးခိၣ်ကျၢၢ် ဆိကမိၣ်သးလၢ သုးက့ယဲၢ်ဆိကတၢၢ်န့ၣ် ကမ့ၢ်ဒၣ်ဖုဘီန့ၣ်လီၤ. ဒီးပှၤလၢဟ့ၣ်လီၤဟ့ၣ်မူဒါန့ၣ်ဒီးမ့ၢ်ဒၣ်ဖုဘိၣ်မၠးန့ၣ်လီၤ. တၢ်ဂ့ၢ်တၢ်ကျိၤဒီးတၢ်ဘျုးတၢ်ဖှိၣ်သ့ၣ်တဖၣ်အံၤဒီး ထိၣ်ဖးတံၢ်ဝဲန့ၣ်ဒီး အတယုၢ်န့ၣ်လီၤလီၤစှၤကွံာ် ခီဖျိလၢ ပှၤတဂၤလၢအသးဆါတ့ၢ်လံဘၣ် ဘိၣ်မၠးဆွေမျိုး ဒီးဘိၣ်မၠးနီၢ်ကစၢ်ဒၣ်ဝဲန့ၣ်ဒီး အိၣ်ဝဲဒၣ်ထိၣ်ဖးတံၢ်အဟုလၢ်အဃိန့ၣ်ဒီး တၢ်ဂ့ၢ်န့ၣ်ကဲထီၣ်ဝဲဒၣ်. နာ်က့လၢမ့မ့ၢ်လၢယၤန့ၣ် ယတဲဒၣ်လၢတၢ်ဂ့ၢ်လီၤနီၤ. မ့မ့ၢ်ယၤသရၣ်မ့ၣ်အူအဟံၣ်ဖိဃီဖိနီၤ အမိၢ်အပၢ်န့ၣ် ယတဲတီတီလီၤ. ယအိၣ်ဘၣ်ဒီး ယရ့ဘၣ်ဒီး ယလဲၤမံအိၣ်ကိးဘၣ်ဒီး ယအီၣ်ဘၣ်အီဘၣ် ယလဲၤဆှၢထီၣ်ဆှၢလီၤဘၣ် ပှၤမုာ်ပှၤအဲၣ်ပှၤကလုာ်ကတိၤထံ ထံကီၢ်ပှၤကလုာ်တၢ်ဖံးတၢ်မၤလီၤ. မ့ၢ်တဲန့ၣ်န့ၣ် နာ်က့ဒီးတဘျီအကတိၤတၢ်ဃူတၢ်ဖိးကီၢ်ပယီၤတၢ်အိၣ်ဃူအိၣ်ဖိးတၢ်အဲၣ်လိာ်သး, နာ်က့ဒီးအဝဲဒၣ်တၢ်ဂ့ၢ်လၢကဲထီၣ်သးလၢပှၤအ့ၣ်လိာ်သးတဖၣ်အံၤန့ၣ် အဝဲတမ့ၢ်အ့ၣ်လိာ်သးတၢ်ဖံးတၢ်မၤဘၣ်. အဝဲသ့ၣ်တဖၣ်ပှၤကညီန့ၣ်အ့ၣ်လိာ်အသးလၢ အဝဲလဲၤစိာ်ဝဲဒၣ် personal တၢ်ဂ့ၢ်ကီသ့ၣ်တဖၣ်လၢတၢ်ဖံးတၢ်မၤပှၤတဝၢအပူၤ နီၢ်ကီၢ်န့ၣ် ထံကီၢ်တၢ်ဖံးတၢ်မၤန့ၣ် ဟဲစိာ်န personal တၢ်ဂ့ၢ်တသ့ဘၣ်နီၢ်ကီၢ်န့ၣ် တၢ်လၢနမၤထံကီၢ်တၢ်ဖဲအိၣ်ဒီးထံကီၢ်တၢ်သိၣ်တၢ်သီတၢ်ဘျၢတၢ်ဖံးတၢ်မၤတၢ်ရဲၣ်တၢ်ကျဲၤခဲလၢာ် တၢ်ဂ့ၢ်တၢ်ကျိၤနဘၣ်စိာ်န့ၣ် တၢ်လၢကဘၣ်အိၣ်ဝဲဒၣ်ထံကီၢ်တၢ်ဖံးတၢ်မၤ တၢ်သိၣ်တၢ်သီတၢ်ဘျၢအပူၤဖဲန့ၣ် နာ်က့ဝဲပှၤကညီန့ၣ် ပဟးစိာ် ပတၢ်ဂ့ၢ်ကီ ပဟးဒုးဘၣ်ထွဲဒီးပမၤဘံဘူဆးဃာ်ဒီးခိၣ်ဒိၣ်မဲာ်ဒိၣ် ဒီးကဲထီၣ်သးဒ်န့ၣ် ဝံၤဘျီန့ၣ်ဒီး ပမ့ၢ်တဲလၢတၢ်ဂ့ၢ်တၢ်ကျိၤလၢခံကတၢၢ်န့ၣ်ဒီး ထိၣ်ဖးတံၢ်ဝဲလၢ တၢ်ကဘၣ်သူဝဲဒၣ် ကီၢ်ခိၣ်အဆွေမျိုးလၢကဘၣ်ဂဲၤဆၢထၢၣ်ဃုာ်လၢ ယၤယမ့ၢ်ထိၣ်ဖးတံၢ်လၢ လူၤသီဖီဒ့ဒီးထိၣ်ဖးတံၢ် လၢကဘၣ်မၤသကိးက့ၤတၢ်န့ၣ်ဒီး တၢ် ခီဖျိဒီးတၢ်ဒိးတဲာ်ကွံာ်အီၤ လၢခံနၢ်ဟူအီၤလီၤ တၢ်ကတိၤန့ၣ်ဟဲထီၣ်အၢအၢသီသီအိၣ်ထီၣ် ဒီးဖိဒံဖိသၣ်တနီၤနီၤ က့ၤဟးလၢထိၣ်ဖးတံၢ်ခီၣ်ထံးဒီး တၢ်ကတိၤဟဲသီၣ်ထီၣ်အိၣ်ဂ့ၤ ဒ်သိးပသ့ၣ်ညါဘၣ်လၢညါန့ၣ်လီၤ. အဝဲပဘၣ်မၤလၢအပျးန့ၣ်လီၤ ပဘၣ်မၤကယီကယီလီၤ. အဃိန့ၣ်ဒီးအဝဲကးထီၣ်လၢတၢ်က့ၤဟးအိၣ်သကိးထိၣ်ဖးတံၢ်တၢ်နၢ်ဟူဒီးထိၣ်ဖးတံၢ်တၢ်ကတိၤဒီးပှၤဖိသၣ်န့ၣ်က့ၤတိၢ်ထီၣ်တၢ်ဘူးလီၤ. ဒီးတၢ်သ့ၣ်တဖၣ်အံၤန့ၣ်ဒီးအဝဲအံၤ မ့ၢ်တၢ်မၤအသး ဒီးတၢ်လၢယအဲၣ်ဒိးတဲန့ၣ် ပှၤကညီန့ၣ်မ့ၢ် ပသးပကွၢ်လိာ်သးတမုာ်ဘၣ်န့ၣ်သ့လီၤ. နာ်က့ဒီးတၢ်ဝဲတဘၣ်ဃးဒီးထံကီၢ်တၢ်ဖံးတၢ်မၤဘၣ်. အဃိန့ၣ်န့ၣ် လၢခံကတၢၢ်န့ၣ်ဒီး နသ့ၣ်ညါလီၤ တၢ်ကတိၤန့ၣ်ဟဲထီၣ်တုၤလၢအၢအၢသီသီတုၤပနၢ်ဟူဘၣ်လၢ မ့ၢ်ဒီးပဘၣ်မၤဒ်လဲၣ် ပဘၣ်မၤလၢအပျး ပဘၣ်မၤလၢခိၣ်ဖီမဲာ်ဆှး မ့ၢ်ပှၤတဂၤလၢမၤဆှးဝဲဒၣ် KNU မ့ၢ် တၢ်ကတိၤသ့ၣ်တဖၣ်အံၤဒီးဟဲထီၣ်က့ၤဝဲဒၣ် ပကဲထီၣ်ဝဲဒၣ်လၢန့ၣ်ကဟီန့ၣ်ဒီး ကရၢထီၣ်ဆှံလၢကရၢထီၣ်ပှၤ လၢန့ၣ်ဂၤန့ၣ်ကရၢလီၤပှီၢ် တၢ်ကတိၤလၢအၢအၢသီသ့ၣ်တဖၣ်န့ၣ် ဟဲသီၣ်လီၤက့ၤဝဲဒၣ်လၢကမျၢၢ်အနၢ်ပူၤ လၢ media ပူၤ အဃိန့ၣ်န့ၣ် တၢ်ဝဲအံၤန့ၣ်န့ၣ် ဟဲကဲထီၣ်သးဒ်လဲၣ် လၢခံကတၢၢ်န့ၣ်ဒီး ပမ့ၢ်တဲန့ၣ်ဒီး ကီၢ်ခိၣ်အမျိုးလၢအနုာ်လီၤမၤတၢ်လၢကီၢ်သူလ့ၤအပူၤန့ၣ် အိၣ်တ့ၢ်ဒ်သုးခိၣ်ကျၢၢ်နဒါတဂၤ ပှၤဂၤတအိၣ်နီတဂၤဘၣ်. ပှၤဂၤလၢကဆၢထၢၣ်တဲာ်တဲာ်ဖျုဖျုန့ၣ်ဒီးတအိၣ်လၢၤဘၣ်. ပထံၣ်ဘၣ်လၢသုးခိၣ်ကျၢၢ်ၡံလ့ၣ် ပဒိၣ်သုးခိၣ် KNDO ၡံလ့ၣ်သဂ့ၤ အဲၣ်မၠးထူမ့ၢ်ဂ့ၤ ပှၤသ့ၣ်တဖၣ်န့ၣ်ဒီး ဘိၣ်မၠးဆွေမျိုးလၢလီၤ. နာ်က့ပှၤသ့ၣ်တဖၣ်အံၤ အကဂဲၤဆၢထၢၣ် ဒူဒူတဲာ်တဲာ်လၢ တၢ်မံမီၢ်တၢ်တမ့ၢ်လဲၤဘၣ်ထံဂုၤကီၢ်ဂၤနီတဘျီက့ၤ ပသ့ၣ်ညါလီၤ. အဃိဒီးသုးခိၣ်ကျၢၢ်နဒါမ့ၢ်ကတိၤဘၣ်ဖုးတၢ်လၢထံဂုၤကီၢ်ဂၤတၢ်အိၣ်သးန့ၣ်ဒီး တမ့ၢ်လၢ အဝဲသ့ၣ်ကတူၢ်လိာ်ဝဲဘၣ် ပနၢ်ပၢၢ်သ့လီၤ. တၢ်ယတဲသကိးဒီး ယဆွေယမျိုးလၢအိၣ်လၢကီၢ်သူလ့ၤအပူၤန့ၣ် နဘၣ်ကတိၤတၢ်ဒ်သိးပှၤကီၢ်သူလ့ၤဖိလီၤ. နလဲၤကတိၤတၢ်ဒ်သိးပှၤထံချၢကီၢ်ချၢဖိ အတနၢ်ပၢၢ်ဝဲဘၣ် လၢပှၤသ့ၣ်တဖၣ်န့ၣ်န့ၣ် ဒီးသုးမုၢ်သံၣ်ဘိတနီၤနီၤန့ၣ် ဘၣ်ကတိၤဒ်သိး ပှၤတၢ်ပၢၢ်ဆၢဖိ ပှၤအ့ၣ်လိာ်သးဖိ ပှၤဒုးလိာ်သး ယၤလိာ်သးအဖိလီၤ. အဝဲသ့ၣ်တဖၣ် နမ့ၢ်ကတိၤတၢ်ဒ်န့ၣ်ကနၣ်မ့ၢ် နာ်က့ နမ့ၢ်ကတိၤတၢ်လၢအပတီၢ်ဟဲအိၣ်ထီၣ်န့ၣ်ဒီး အဝဲသ့ၣ်ကနၣ်ဝဲတသ့ဘၣ်. ဒီးအဝဲသ့ၣ်တဖၣ်ထံၣ်ဝဲလၢ နၤအံၤဒီး တမ့ၢ်ပှၤအဲၣ်ပှၤကလုာ်ဘၣ် ပာ်ပနီၣ်နၤပတီၢ်တုၤလံန့ၣ်ညါ. အဃိန့ၣ် တၢ်လၢယအဲၣ်ဒိးတဲလၢဟါဒီးကတီၢ်ဒီးနၣ်ရံၣ်ဝဲ တၢ်လၢဟဲကဲထီၣ်သးအဝဲအံၤန့ၣ်ဒီး လၢခံကတၢၢ်န့ၣ်န့ၣ် တဆီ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 န့ၣ်ဒီး မ့ၢ် ဖုဘီန့ၣ်ဒီးတမ့ၢ်လၢ အကဲဝဲဒၣ် KNU တၢ်လဲၤကျဲဘၣ်. ဒီးပမ့ၢ်တဲတၢ်ကတိၤလၢလၢ အတကဲသုးခိၣ်ကျၢၢ်နၢၤဒါဘၣ်န့ၣ် ပတဲဒူဒူပတဲဘူးလီၤ. အဝဲန့ၣ် ဒီးသုးခိၣ်ကျၢၢ်နၢၤဒါန့ၣ်ဒီး တမ့ၢ်ပှၤတဂၤလၢအဒိကနၣ်ဖုဘီကလုာ်ဘၣ်. ဘၣ်မနုၤအသ့ၣ်ညါ ပမ့ၢ်ဒိကနၣ်ဖုဘီကလုာ်န့ၣ် ဖုဘီန့ၣ်န့ၣ် အသ့ၣ်ညါဝဲလီၤ. ပမ့ၢ်တဲလီၤပျီပျီလီၤ အဝဲအံၤ ဒီးဖုဘီန့ၣ်ဒီးအဝဲ ပှၤဘျံးညီနုၢ်လီၤ, ပှၤန့ၣ်သွ့ဖိယံာ်လီၤ, အဝဲန့ၣ်ညီနုၢ်န့ၣ် လဲၤလၢ KNU လၢ်တမျိုး ဟဲက့ၤလၢ်တမျိုး ဘျံးဝဲဘျံးဝဲန့ၣ်လီၤ ပဝဲန့ၣ်. အဃိန့ၣ်ဒီး တမ့ၢ်လၢသုးခိၣ်ကျၢၢ်နၢၤဒါကနၣ်အကလုာ်ဘၣ်, လၢတၢ်တကနၣ်အကလုာ်ဘၣ်အဃိန့ၣ်ဒီး တၢ်ကီတၢ်ခဲန့ၣ်အိၣ်ထီၣ်သးဒ်န့ၣ်သ့, ပနၢ်ပၢၢ်တၢ်ဃီ ဒီးနဘၣ်မၤယါန့ၣ်လီၤ, တချုးတၢ်လီၤဖး နဘၣ်ကဲထီၣ်ဒ်န့ၣ် နဘၣ်အိၣ်ဒ်န့ၣ်, သုးခိၣ်ကျၢၢ်နၢၤဒါ တၢ်ဝဲန့ၣ် ပမ့ၢ်မၤယါန့ၣ် လၢခံဒ်ပကျဲကတၢၢ်ဟုသးလၢာ်ပဘၣ်, ဒ်လဲၣ်ဒ်လဲၣ်ဂ့ၤ ဒ်န့ၣ်မျိုး အဃိဒီးပှၤလၢဟးဘၣ်တၢ်ချၢတဂၤ ပှၤအိၣ်လၢတၢ်ကိးတဂၤဒီး လီၤဂာ်လၢကမၤသကိးတၢ်အဂီၢ်န့ၣ်ဒီး တၢ်တဲတၢ်န့ၣ်ဒီး လၢယဂၤတဲလၢနဂၤတနၢ်ပၢၢ် လၢနဂၤနၢ်ပၢၢ်ဒီး ဘီဟံးဒါဟံး လၢနဂၤနတဲဒီး နဘီဟံးဒါဟံးဒီး ခီဖျိတၢ်သ့ၣ်တဖၣ်န့ၣ်ဟဲအိၣ်ထီၣ်အဃိန့ၣ်ဒီး တုၤလၢတၢ်ဆဲးကျိးတဖၣ်ထီၣ်တဲာ် ကဲတၢ်ဆဲးကျိးဘၣ်ထီၣ်တဲာ်ဝံၤလံ တၢ်လီၤမုၢ်လီၤဖးဝံၤလံ ပဝဲနၤယၤလၢပအဲၣ်ဒိးထံၣ်ဝဲဒၣ်တၢ်ဃူတၢ်ဖိးသ့ၣ်တဖၣ် ဝဲပကျဲးစၢးလၢပှၤခံဂၤကအိၣ်ဃူအိၣ်ဖိးဒီး ပကျဲးစၢးဒီးပတဲသပှၢ်ရဲၣ်ကျဲၤနာ်က့န့ၣ်ဒီး ပှၤအိၣ်ဒီးတနီၤအဘျုးတအိၣ်ဘၣ် ပှၤတဂၤန့ၣ် ထံလိတဂၤန့ၣ်အဘျုးတအိၣ်ဘၣ် ယၤခီယၤပာ်အိၣ်ကဒီးဒ်န့ၣ်တနီၤအဃိန့ၣ်ဒီး အမ့ၢ်တၢ်တခါလၢယၤတဂၤဒၣ်ယဲ ဒ်ယတၢ်ဂဲၤဆၢထၢၣ်လၢတၢ်ခၢၣ်သးဒီး အဝဲဒၣ် ပှၤခံဂၤကအိၣ်ဃူအိၣ်ဖိး ကလဲၤသကိးကမၤသကိးကအိၣ်တမံၤဃီအဂီၢ်န့ၣ်ဒီး အန့ၣ်ပတၢ်တိာ်တၢ်မုၢ်လၢ်လီၤ. နထဲဖုဘီန့ၣ်ဒီးအလဲၤဒီးအလီၤမၢ်လီၤ. ထဲသုးခိၣ်ကျၢၢ်နၢၤဒါလဲၤဒီးလီၤမၢ်လီၤ. တၢ်လၢ နပှၤကညီဒီးကီၢ်တဘ့ၣ် နကဘၣ်လဲၤတမံၤဃီ ဒိန့ၣ်န့ၣ် ဒီးဘၣ်မနုၤလၢယတဲဒီးပှၤခံဂၤဂ့ၤအါလဲၣ် အိၣ် DKBA PC အိၣ်ဒံးဒီဒူၣ်ဒံး ခဲခဲန့ၣ် DKBA PC ဒီးမ့ၢ်တၢ်ဂ့ၢ်တၢ်ကီတၢ်ခဲတအိၣ်ဘၣ်. ပတထံၣ်တၢ်အ့ၣ်လိာ်ဆိးက့အိၣ်လၢၤဘၣ် ခဲပှၤဖီၣ်လိာ်သးစုန့ၢ်ဒီးလံ. အဃိဒီးအိၣ်ဒီးပှၤခံဂၤခဲဒီး ဒ်ဖီၣ်လိာ်သးစုကန့ၢ်အဂီၢ်န့ၣ်န့ၣ် ပဝဲထံဖိကီၢ်ဖိကမျၢၢ်သ့ၣ်တဖၣ် ပလိၣ်ဘၣ်သုဝဲသ့ၣ်တဖၣ်န့ၣ်လီၤ. ဝဲဒၣ်ပလိၣ်ဘၣ်သုဝဲသ့ၣ်တဖၣ်လၢ ပကဃုသကိးကျဲ ဒီးတၢ်ကရၢကရိဒိၣ်ထီ ထံဆၢကီၢ်ဆၢမ့ၢ်ဂ့ၤ, သုကဘၣ်မၤကသူၣ်ထီၣ်ကီၢ်သူလ့ၤန့ၣ်လီၤ. ကသူၣ်ထီၣ်ကီၢ်သူလ့ၤန့ၣ် ကလဲၤလၢ indirect နီၤ ကလဲၤဒၣ်ကျဲအဂၤဒ်န့ၣ်ဒ်န့ၣ်တနီၤ ပသ့ၣ်ညါလီၤဖုဘီန့ၣ် ဒ်သူၣ်ထီၣ်ကီၢ်သူလ့ၤန့ၣ် ဘၣ်လဲၤဆိကန့ၣ် ဘၣ်မၤဒ်မ့ၢ်န့ၣ် သူၣ်ထီၣ်တ့ထီၣ်ခူထီၣ်ဟံးထီၣ်ဂံၢ်ဘါမိၢ်ဒီးယါလီၤ. လၢနဂၤန့ၣ် နလဲၤယါန့ၣ်တသ့ဘၣ် နကသူၣ်ထီၣ်ခူသူၣ်ထီၣ်ဝ့ၢ်န့ၣ် နဘၣ်သူၣ်ထီၣ်နနီၢ်ကစၢ် နလဲၤသူၣ်ထီၣ်ဒီးပှၤဂၤဘျီန့ၣ် ပှၤဂၤတၢ်ပှၤပာ်ဃုာ်ဘျီန့ၣ်န့ၣ် နထုးဖးသးတညီဘၣ် အဒိသးဒ်န့ၣ်လီၤ. နကထုးဖးသးမ့ၢ်တၢ်ကီတၢ်ခဲ အဝဲဒီးလၢနကလဲၤကန့ၣ် နာ်က့န့ၣ် ပကဘၣ်ဟဲက့ၤမၤန့ၢ်ဒၣ်ကမျၢၢ်တၢ်ဃုထၢကမျၢၢ်တၢ်န့ၢ်သါတခါလၢ တၢ်ဝဲကဘၣ်မ့ၢ်ကမျၢၢ်ဒီးပှၤအါဂၤတၢ်ဘၣ်သးအိၣ်ဒ်လဲၣ်. အဒိဒီးမ့ၢ်ဘၣ်သးမ့ၢ်အိၣ်လၢဒ်န့ၣ် ပကလဲၤဆိဒ်န့ၣ်လီၤဒီး ပှၤအါဂၤမ့ၢ်ဘၣ်သးန့ၣ်ဒီး ပှၤစှၤဂၤဒီးဘၣ်တူၢ်လိာ်က့ၤ ဒီးနမ့ၢ်သ့ၣ်ညါလံလၢနအိၣ်လၢတၢ်သိၣ်တၢ်သီအဝဲန့ၣ်ဒီး မ့ၢ်လဲၤတုၤဖဲန့ၣ် မ့ၢ်ကဲထီၣ်သးန့ၣ် နကဘၣ် back up လီၤန့ၣ်ဒီး အဝဲကဘၣ်အိၣ် နဘၣ်ကွဲးလီၤပာ်ခဲလၢာ်ခဲဆ့. အဒိဒီး ခဲအံၤပက follow ဝဲဒၣ် ဖုဘီအဒိန့ၣ်ဒီး ပ follow ဖဲဒီးလဲၤတုၤဖဲန့ၣ် သူၣ်ထီၣ်ခူသူၣ်ထီၣ်ဝ့ၢ်အဒိမး, ဒီးဝ့ၢ်လံဒီးဖဲန့ၣ်ဒီး တၢ်မၤသကိးဒီး NUG ဒီးတတဲာ်တဖျုးဘၣ်ဒီး NUG ဟံးန့ၢ်တၢ်ခွဲးတၢ်ယာ်, ဒီးဖုဘီလၢကဲထီၣ်လၢကီၢ်ပယီၤအသုးခိၣ်ကျၢၢ်တဂၤ ခဲခဲအံၤဒီး ဖုအကစၢ်တသ့ၣ်ညါက့ၤဘၣ် အဒိန့ၣ်န့ၣ်ဒ်န့ၣ် ဒီးအဝဲပထံၣ်လံဒီးအဝဲတဘၣ်ဘၣ် တဂ့ၤဘၣ် ဒီးပှၤတနီၤဆိ ဖုဘီဒ်လဲၣ်ဒ်ကပိာ်ဖးလီၤဒ်ဒီး နကလဲၤပိာ်ဖးလၢအဘျီန့ၣ် နမၤနးထံဖိကီၢ်ဖိလီၤ ပှၤလၢကဘၣ် နပိာ်ဖးလီၤ နသံလီၤ နသးပှၢ်လီၤန့ၣ် နဖိနလံၤအိၣ်လၢလီၢ်ခံလီၤ ကဘၣ်မၤတၢ်န့ၣ်နးဒိၣ်မး အိၣ်ဒ်န့ၣ် ပအဲၣ်ဒိးတဲန့ၣ်န့ၣ် တၢ်ကီတၢ်ခဲန့ၣ်အိၣ်ဝဲဒၣ်လၢ ခိၣ်နၢ်တဂၤဒီးတဂၤ ဒီးဒိၣ်နီၢ်သုးခိၣ်ကျၢၢ်နၢၤဒါ နဂဲၤဆၢထၢၣ်ခဲအံၤဒုး နဖိနလံၤတအိၣ်အါတပိာ်ခံဂၤဒီး ပှၤလဲၤခးသံပှၤဖီၣ်ပှၤ ထံဒီးမၤ ပှၤဆီၣ်ထွဲအဒိန့ၣ် ပှၤတဲအါဂၤအါမံၤအါမျိုးအါကလုာ် နာ်သက့န့ၣ်ဒီး တၢ်လၢယအဲၣ်ဒိးတဲန့ၣ်န့ၣ် တၢ်ဂ့ၢ်မိၢ်ပှၢ် ပကဃုသကိးကျဲ လၢပှၤခံဂၤအံၤဒီး ကထံၣ်လိာ်သး ကတပီၢ်တပီသကိး တနံၤညါဒ် 2024 ကျဲးစၢးနာ်က့တန့ၢ်ဘၣ်. 2025 ဒီး ပနာ်လၢကကဲထီၣ်ဝဲဒၣ်တတီတီ ပအဲၣ်ဒိးဒုးနၢ်ဟူဆိဘၣ်သး မိၢ်ပၢ်ခိၣ်နၢ်သရၣ်သမါ ကဲ ခဲခဲအံၤန့ၣ်န့ၣ် မ့ၢ်မၤသကိးဒီးဖုဘီန့ၣ်န့ၣ် အဒိခဲခဲန့ၣ် မ့ၢ်မၤသကိးဖုဘီန့ၣ်န့ၣ် ပတတဲ KNU ဘၣ်. ဘၣ်မနုၤလဲၣ် ခဲခဲန့ၣ်ဒီး ယကတဲလီၤဖုဘီဒီး KTLA လီၤ အဘၢၣ်စၢၤလီၤ. နမ့ၢ်မၤသကိးဖုဘီန့ၣ် ခဲကဲ နတၢ်လဲၤကျဲကညီတကဲး, ကပျီ, ကရှဲ, တဲသုတီတီလီၤ, ဒီးကဘီၣ်တကဲး ကကိၣ်ညၣ်တကဲး နမ့ၢ်မၤသကိးသုးခိၣ်ကျၢၢ်နၢၤဒါခဲန့ၣ် ကနးတကဲး, ကကီကခဲတကဲး. နာ်က့ဒီး မ့မ့ၢ်လၢထံရူၢ်ကီၢ်သဲးအတၢ်လဲၤကျဲဝဲဒီး ပကွၢ်လီၤလၢပှၤဒါဝဲဒၣ်လၢအဖီအကတၢၢ်န့ၣ်ဒီး, မ့မ့ၢ်လၢဖုဘီအတၢ်လဲၤခဲခဲန့ၣ်ဒီး, ယသ့ၣ်ညါ, အမ့ၢ်တၢ်ကီတၢ်ခဲလၢကဘၣ်တၢ်တၢ်ခဲက အါမး, ဘၣ်မနုၤလဲၣ် အဝဲအိၣ်လၢတၢ်တကွီၢ်အပူၤန့ၣ် အါတလၢအဃိန့ၣ်ဒီး မ့ၢ်ဂဲၤဆၢထၢၣ်မ့ၢ်တၢ်ကီတၢ်ခဲဖးဒိၣ်လီၤ. အဝဲန့ၣ်ပအဲၣ်ဒိးတဲယၤန့ၣ်, နာ်က့ဒီးပမ့ၢ်လဲၤပရူၢ်ခဲလၢာ်ခဲဆ့, မ့ၢ်ပရူၢ်ခဲလၢာ်ခဲဆ့, မ့ၢ်ဂဲၤဆၢထၢၣ်အီၤဒီးလဲၤတၢ်တမံၤဒီး, အဝဲန့ၣ်န့ၣ်, ပအဲၣ်ဒိးတဲဒ်န့ၣ်, နာ်က့ဒီးတၢ်ရဲၣ်တၢ်ကျဲၤတအိၣ် ပတဲတ့ၢ်လံ တၢ်ရဲၣ်တၢ်ကျဲၤအိၣ်လီၤ. နာ်က့ဒီး ပကကွၢ်က့ၤစါကွၢ်, ပမၤကန့ၢ်ထဲလဲၣ်, ပအီၣ်ကအိၣ်ထဲလဲၣ်, အဝဲန့ၣ်ဟီဒီး အိၣ်ဒၣ်လၢခိၣ်နၢ်ဒိၣ်ထီသ့ၣ်တဖၣ် တၢ်စိတၢ်ကမီၤတဖၣ်အစုပူၤန့ၣ်လီၤ. တၢ်လၢယတဲသ့ၣ်တဖၣ်ဘၣ်သ့ၣ်သု နၢ်ကပၢၤအီၤဒီးနီၤ ပှၤလၢအပိာ်ဖုဘီခံခဲန့ၣ်ဒီး ကျဲပျီ, ကျဲဘီၣ်တကဲး ကိၣ်ညၣ်တကဲး, ဒီးပှၤအိၣ်လၢတၢ်လီၢ်ခံဒီးအဖျါဝဲတၢ်ရှဲတကဲး, ခဲနအိၣ်လၢသုးခိၣ်ကျၢၢ်နၢၤဒါအလီၢ်ခံဒီး နတထံၣ်နီၤ နထံၣ်တဲတၢ်ခဲလီၤ. အလီၤဂာ်လၢလဲၤတသ့, က့ၤတဖျိ, အိၣ်ဖဲန့ၣ်, အီၣ်ဖဲန့ၣ်, ဘၣ်မၤဒ်လဲၣ်ဆူအတဖျါဘၣ်. နာ်က့ဒီးတၢ်ဂ့ၢ်နီၢ်နီၢ် နမ့ၢ်နုာ်လီၤခံကပၤလၢာ် နမ့ၢ်သ့ၣ်ညါဝဲဒၣ် တၢ်ဂ့ၢ်တၢ်ကျိၤမိၢ်မိၢ်နီၢ်နီၢ်န့ၣ် ကျဲလၢ နလဲၤဆူညါနဒ်လဲၣ်အီၤန့ၣ် အကပီၤထီၣ်ဒီး တၢ်တီန့ၣ် စှၤလီၤစှၤလီၤ. မ့ၢ်ဖုဘီန့ၣ် ခဲပျီနာ်က့ အမ့ၢ်လဲၤထီၣ်ဆူညါတပျီ တၢ်ကီတၢ်ခဲန့ၣ် ဃံးထီၣ်ဃံးထီၣ်ဃံးထီၣ် ဒိၣ်ထီၣ် အဝဲန့ၣ်ပအဲၣ်ဒိးတဲယၤ. ဘၣ်မနုၤထဲလီၤထဲ မုၢ်တြီၢ်ကီၢ်ရ့ၣ် တၢ်ဂီၤခိၣ်ဂီၤခဲန့ၣ်နီၤ နထံၣ်ဘၣ်လၢကွဲးလီၤဝဲဒၣ် ကီၢ်သူလ့ၤ National ID ဒီးအဝဲသ့ၣ်တသူဝဲလၢ state ဘၣ်. ဒီးထဲမုၢ်တြီၢ်တဘ့ၣ်နီၤ နက့ခဲအံၤတမၤဝံၤဘုသိၣ်လီၤလၢမုၢ်တြီၢ်လူၤသီကီၢ်ဆၣ်ဒီးတတုၤဒံးဘၣ် ID တၢ်သ့ၣ်တဖၣ်န့ၣ် နပှၤမၤရုၢ်ရုၢ်လံ. ဒီးတၢ်သ့ၣ်တဖၣ်ဒီးပတထီဒါတူၢ်လိာ်မျးကယၤပှဲၤပှဲၤလီၤ ဆီၣ်ထွဲပၠးဒီး ဆှၢလီၤပၠးဒီးစ့, ဆှၢလီၤပၠးဒီးကသံၣ်ထံဒံး, တူၢ်လိာ်မးတကဲဘၣ်. ဝဲမ့ၢ်ဝဲလၢတၢ်သူၣ်ထီၣ်ဒၣ်ထံကီၢ် ID မ့ၢ်တၢ်ပနီၣ်တမ့ၢ်လၢထံဖိကီၢ်ဖိကမျၢၢ်အဂီၢ်န့ၣ်ဒီး ဆီၣ်ထွဲယၤန့ၣ်နီၤ, KTLA ခ့မတၤ DKBA တၢ်သ့ၣ်တဖၣ်ကဲပှၤကညီတၢ်လီၤ. နကခိၣ်လၢနပဒိၣ်ပပှၢ်အိၣ် နလီၤတံၢ်လီၤဆဲး နကမၤထီၣ်န့ၣ်ဒီး တလီၤဆီဒီးနခိၣ်ကစၢ်ခရံာ်ဟဲက့ၤဘၣ်. နက့ၤတဂၤဝံၤတဂၤလီၤ. အဃိန့ၣ်န့ၣ် ယတဲန့ၣ်ဒ်န့ၣ် အဃိန့ၣ်ဒီး နာ်က့န့ၣ်ဒီး တၢ်လၢအမၤဝဲသ့ၣ်တဖၣ်န့ၣ်ဒီး တမ့ၢ်လၢ KNU သးခုဝဲလဲၣ်ကအိၣ်ဘၣ်. KNU တအဲၣ်ဒိးဝဲဒၣ်လၢနကသူၣ်ထီၣ်ဒၣ် national ID ဘၣ်, ကီၢ်သူလ့ၤ national ID ဘၣ်. အကဘၣ်မ့ၢ်ဝဲဒၣ် ကီၢ်သူလ့ၤ ID မ့မ့ၢ်ဒီးကီၢ်သူလ့ၤ ကီၢ်စဲၣ် ID တမံၤမံၤ. အဃိန့ၣ်ဒီး အဝဲန့ၣ်ကဘၣ်လဲၤဝဲဒၣ်န့ၣ်လီၤ. နာ်က့ဒီးခီဖျိ national တၢ်လၢနုာ်လီၤဝဲဒၣ်လၢ national တဖျၢၣ်န့ၣ်ဒီး ခါဆူညါအံၤဒီး ပှၤတကျါအံၤကဘၣ်အ့ၣ်လိာ်အသးဒံးတဘျီဒံး. သုမ့ၢ်တနာ်ဘၣ်န့ၣ်ဒီး အိၣ်ခိးကွၢ် KNU မ့ၢ်တတၢၢ်ဘၣ်ဒီး အကဘၣ် KNU မ့ၢ်ပာ်ဆူၣ်ထီၣ်အသးဒီး အကဘၣ်တဒၣ်လိာ်သးလီၤ ပှၤတကျါအံၤ. နာ်က့ KNU မ့ၢ်ဟ့ၣ်အဆူ ဒိဒီးဖုဘီဂဲၤဆၢထၢၣ်ဒီး တဘျီဃီဖိလံၤ သုးခိၣ်သုးနၢ်မ့ၢ်ဂဲၤဆၢထၢၣ်ပာ်ဃုာ်ဘြုၢ်ဒီး အဝဲကလဲၤတၢ်တမံၤ ဒီး ပသ့ၣ်ညါတ့ၢ်လံ, ဒီးပဖုဘီန့ၣ် ဒ်သိးဂဲၤဆၢထၢၣ်ကနုာ်န့ၣ် လဲၤစံယိဝဲဒၣ် BGF မ့ၢ် DKBA PC ကျဲးစၢးဝဲအဂ့ၤကတၢၢ်, မၤလဲၤလၢန့ၣ် တၢ်သ့ၣ်တဖၣ်န့ၣ် ကြၢးလၢမၤဝဲဒၣ်န့ၣ်လီၤ. ပတထီဒါဘၣ်. ပတဲလၢအလဲၤလၢ ဘိၣ်ဆံသူၣ်မတၤတကျါန့ၣ်ဒီး ပတထီဒါနီတစဲးဘၣ်. ဖဲမဟါအံၤဒီး အလဲၤလၢဘိၣ်ဆံသူၣ် လဲၤဝံၤဒီး လဲၤလီၤလၢသုးက့လွံၢ်ဒီးန့ၢ်ဘၣ်တၢ်တိစၢၤမၤစၢၤဒီး BGF မၤစၢၤ ပကဲပှၤကညီတပူၤဃီန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပတဲလၢတၢ်အ့ၣ်လိာ်ဆိးက့လိာ်သး တၢ်လၢကဲထီၣ်သးကဘၣ်မၤသးန့ၣ်လီၤ. တၢ်သ့ၣ်တဖၣ်ပစံၣ်အီၤတပူၤဘၣ်. တဲ ပဒ့တဲဒီးဒ်အ့ၣ်လိာ်သးလီၤ. တဲခးတဂ့ၤဒီးခးလီၤ နတဲနာ်က့ဒီးတန့ၢ်ဘၣ် ဘၣ်မၤသး. အဃိန့ၣ်ဒီး ခဲခဲဒ် ဖုဘီန့ၣ်ဒီးလဲၤလီၤလၢသုးက့လွံၢ်ပသ့ၣ်ညါ, ဒီးကလဲၤမၤတၢ်မနုၤလဲၣ် တၢ်ဖံးတၢ်မၤလၢရဲၣ်ကျဲၤတ့ၢ်အီၤဒၣ်ကဲခိၣ်နၢ်ဖးဒိၣ်တဂၤ. နာ်က့ဒီးတအိၣ်ဒီးတၢ်တခါလၢပအဲၣ်ဒိးတဲနၤအိၣ်ဒီး ဖဲန့ၣ်သုးက့လွံၢ်ဟီဒီး အဝဲခီမ့ၢ်ဒီး နသ့ၣ်ညါရှဲရှဲလီၤ. ဒ်သိး ဖဲန့ၣ်သုးက့လွံၢ်အီၤဒီး တၢ်ဘၣ်ဂ့ၢ်ဂီၢ်အိၣ်ဝဲဒၣ်လၢ KTLA ဒီး KNLA ဖဲန့ၣ်သ့ၣ်တဖၣ်, ဒီးပထံၣ်ဘၣ်လၢဖုဘီပှၤလၢလဲၤပျၢ်လီၤဖဲန့ၣ်ဒီး ပာ်ဃုာ် ဒ်သိးမူဂ့ၤသ့ၣ်လဲၤမၤဖဲန့ၣ်ဒီး တၢ်ဘၣ်ဂ့ၢ်ဂီၢ်သးကဲထီၣ်က့ၤလိာ်သးသ့ ဒ်လဲၣ်ဒ်လဲၣ်ဂ့ၤအီၤန့ၣ် ပတဲဒ်ပသ့ၣ်ညါလံ တဂၤတၢ်ပာ်လုၢ်ပာ်ပှ့ၤလိာ်သးမ့ၢ်ကလၢ တၢ်တဂၤမ့ၢ်တပာ်န့ၣ်သ့လီၤ. တၢ်တဂၤမ့ၢ်အဃိန့ၣ်ဒီး ပတဲတ့ၢ်လံ သုးခိၣ်ကျၢၢ်နၢၤဒါဝဲဒၣ်အဖိလံၤအိၣ်ဖဲန့ၣ်, ဒီးပလဲၤဒ်သိးတၢ်ကီတၢ်ခဲသုတကဲထီၣ်ဝဲန့ၣ်ဒီး ဘၣ်ဆဲးကျၢလိာ်သး, အဝဲန့ၣ်န့ၣ် ဘၣ်ဖီၣ်လိာ်စု, ပကလဲၤလီၤဖဲန့ၣ် ဒီးနဖိနလံၤန့ၣ် ဟံးစၢၤဝဲတၢ်ဘံၣ်တၢ်ဘၢ ယိယိာ်ပာ်ကဲလိာ်သကိးသး, အဝဲတၢ်ခါန့ၣ်တအိၣ်ဘၣ်. အဃိန့ၣ်ဒီး လၢတၢ်ဂ့ၢ်ဒ်အံၤအဃိ လၢန့ၣ်ဟီၣ်ခိၣ်ချၢလဲၣ်နာ်က့ ပဟီၣ်ခိၣ်သုးခိၣ်အဲၣ်ခွံအပဟီၣ်ခိၣ်ဒီး ပကစၢ်ဒီး နဟဲဒီးလိၣ်ဝဲလဲၣ်, နမၤလၢ အခီပညီန့ၣ်ဒီး ဒ်သိးဖုဘီလဲၣ်န့ၣ်ဒီး ပနၢ်ဟူဘၣ်လၢ PDF အဖိကျါဒၣ်လဲာ်တနီၤနီၤ လၢအိၣ်ဝဲဒၣ်လၢ KNU ဟီၣ်ကဝီၤဖဲန့ၣ်ကျဲတလီၤနီၤန့ၣ် ပှၤမ့ၢ်ပျဲအိၣ်ဘှံးအီၤန့ၣ်သ့လီၤမး, နာ်က့ဒီးပှၤကွၢ်လၢမ့ၢ်သူၣ်က့သးပှၢ်, အဃိန့ၣ်ဒီး အဝဲဒၣ် ပှၤတအဲၣ်ဒိးမၤဘၣ်, အဲၣ်ဒိးန့ၣ် ပသ့ၣ်ညါလၢကလဲၤစိာ်ဒၣ်တၢ်ဃူတၢ်ဖိးန့ၣ်လီၤ. ဒီးအလဲၤတၢ်ဒီးလဲၤဝံၤဒီးဟဲတၢ်ဃူတၢ်ဖိးမ့ၢ်တအိၣ်ထီၣ်ဘၣ်ဒီး ပှၤတၢၢ်ဒ်ယဆိလၢခံလၢလဲၤဝဲတညီလၢၤဘၣ်. ပှၤတၢ်လီၤနၤနတဲာ်ယၤယတဲာ် ဟဲအိၣ်မူလၢခိၣ်ကျဲအံၤဒီး တၢ်သံခါန့ၣ် တၢ်အ့ၣ်လိာ်သးပှၤကညီန့ၣ် ဝါသနာပာ်ဘၣ်ကဲလံ. အဃိန့ၣ်ဒီး ပအဲၣ်ဒိးလၢဆိကမိၣ်လီၤတံၢ်လီၤဆဲး အမ့ၢ်တၢ်မၤသံမၤဝီတၢ်အ့ၣ်လိာ်ဆိးက့လိာ်သးန့ၣ်ဒီး အဝဲပှၤကညီမ့ၢ်ဝဲဒၣ် ပှၤကညီအတၢ် လၢအမၤဝဲမုာ်တခါဒီး မၤဝဲညီတခါ. အဃိန့ၣ်ဒီး ပအဲၣ်ဒိးလၢဒီသဒၢဆိသး ယူးယီၣ်ပာ်ကဲလိာ်သး တဂၤဒီးတဂၤ, ဒၣ်ဝဲတၢ်ကရၢကရိတဖုဒီးတဖုဒၣ်ဝဲကတိၤ တဲပီးသပီသကိး အဒိပှၤတနီၤတဲဝဲဒၣ် ကဟဲလၢန့ၣ်ဟီဒီး လဲၤဟးလၢလဲၤထံၣ်လိာ်သးဘိၣ်ဆံသူးဒီး သ့ဒီးဟဲထံၣ်လိာ်သး KNLA KTLA ခိၣ်နၢ်တသ့လၢတၢ်ဂ့ၢ်မတၤလီၤ. တၢ်သံကွၢ်န့ၣ်အိၣ်ထီၣ်ဒီး မ့ၢ် KTLA န့ၣ် တူၢ်လိာ်တပှၤတၢၢ်ဝဲဧါ. အကိးထံၣ်န့ၣ် တူၢ်လိာ်ပှၤတၢၢ် တၢ်ဘံၣ်တၢ်အိၣ် ခီနီအိၣ်တၢ်သံကွၢ်န့ၣ်အိၣ် မျိုးမျိုးနီၤ. တလိၣ်လၢပပာ်ဒ့ၣ်ပာ်ကမၣ်လိာ်သးဘၣ်. ကွၢ်တၢ်လၢ ပကွၢ်ဟီၣ်ဖျါသ့ၣ်တဖၣ်ဒီး တၢ်လၢအဘၣ် တၢ်လၢယတဲအီၤလၢခံကပၤလၢာ် ခံခီယၢ်ဘးလၢာ်, တမ့ၢ်ထဲနၤနဘၣ်ယၤယကမၣ် နၤနကမၣ်ယၤယဘၣ်တမ့ၢ်ဘၣ်. တၢ်ဂ့ၢ်ဆံးဘါစၢ်ဒ်အိၣ်ဂၤခီခီနာ်က့ဒီး ပဝဲပှၤကညီန့ၣ် မၤလိန့ၢ်သကိးသးလၢ တၢ်မၤသံမၤဝီတၢ်အ့ၣ်လိာ်ဆိးက့လိာ်သးန့ၣ် အတဘၣ်အိၣ်ဘၣ်. အဝဲခိၣ်နၢ်လၢ KNLA အနီၢ်ကီၢ်ဒ် K ယတပာ်ဒ့ၣ်ပာ်ကမၣ်သုးသ့ၣ်တဖၣ်ဘၣ်. ယဲသုးခိၣ်အဲၣ်ခွံ ယတပာ်ဒ့ၣ်ပာ်ကမၣ် ယတပာ်န့ၣ်မး ပှၤသုးဖိလၢအ့ၣ်လိာ်သးတဖၣ်ဘၣ်. KTLA အိၣ်ဒီးပဒိၣ်ပပှၢ်လၢအပာ်လီၤဝဲဒၣ်ကရၢကရိသ့ၣ်တဖၣ်န့ၣ် ကဘၣ်လူၤဆဲးကျၢဝဲဒၣ်ဖုဘီမ့ၢ်ဂ့ၤ, ပတဆဲးကျၢဝဲဘၣ်, မ့ၢ်ဆဲးကျၢတန့ၢ်ဘၣ် ဃုကျဲတဘၣ်ဘၣ်. ဒီးဖုဘီဒၣ်ဝဲနာ်က့ဒီးအိၣ်ဒီးအပှၤသ့ၣ်တဖၣ် လၢကဖံးတၢ်မၤတၢ်ဒီး ကဘၣ်ပာ်လီၤဝဲဒ်သိးကဆဲးကျၢလိာ်သးဒီး သုးခိၣ် KTLA ပှၤဘၣ်မၤတၢ်သ့ၣ်တဖၣ်န့ၣ် တၢ်ဝဲန့ၣ်တအိၣ်ဘၣ် ယဆိကမိၣ်သးန့ၣ်ဒီး ဒ်သိးလၢယတဲဘၣ်တၢ်ခီၣ်ထံးန့ၣ် တၢ်ထံၣ်ဆံးလိာ်သးဒီး တၢ်တပာ်လုၢ်ပာ်ပှ့ၤလိာ်သးလၢခီၣ်ထံးဖဲန့ၣ်ဒီး တခါတခါန့ၣ် အဝဲဟဲဒၣ်တဆီတဆီဒ်အံၤ. အဃိန့ၣ်ဒီး အဝဲမ့ၢ်ဝဲဒၣ်ပှၤကညီတၢ်ဂံၢ်ဆံးဘါစၢ် ခိၣ်နၢ်တၢ်ဂံၢ်ဆံးဘါစၢ်တခါန့ၣ်လီၤ. အဃိန့ၣ်ဒီး တၢ်လၢပအဲၣ်ဒိးတဲသကိးန့ၣ်ဒီး အဝဲမ့ၢ်ခိၣ်နၢ်ခံဂၤအတၢ်လၢယအဲၣ်ဒိးတဲအီၤလၢဟးဒီးကတီၢ်ဒီး အဝဲအံၤတၢ်ကီတၢ်ခဲ ဒီး ပထံၣ်ဘၣ်လၢ BGF ဒီး ခဲအံၤဒ်မၤစၢၤဝဲဒၣ် ပဖုဘီဘၣ်ဃးလၢ တၢ်ရဲၣ်တၢ်ကျဲၤလၢကျိလၢဝၣ်လၢကျိချံဝၣ်သးဒုး ဖးအါညါ အဝဲန့ၣ်ဒ်လီၤတံၢ်လီၤဆဲးလီၤ. ဒီး အဝဲအံၤဖီၣ်လိာ်စုဒီးမၤသကိးတၢ် ဒီးအဝဲသ့ၣ်မၤန့ၢ်ဝဲဒၣ်တၢ်ဆၢတခါလၢ တဘၣ်ခးလိာ်သးလၢၤဘၣ်န့ၣ်ဒီး အဝဲန့ၣ်မၤန့ၢ်ဝဲဒၣ်တၢ်အၢၣ်လီၤလၢကလုာ် တၢ်လီၤဖးယၢ် အဝဲမ့ၢ်တၢ်ဂံၢ်တၢ်ဘါတၢ်ဂံၢ်ဆူၣ်ဘါဆူၣ်တခါ လၢပဖုဘီမၤန့ၢ်ဝဲဒၣ်လၢ BGF ဘၢၣ်စၢၤဖဲန့ၣ် ဒီးလၢကလုာ်ဖဲန့ၣ်သ့ၣ်တဖၣ် တၢ်သံကွၢ်ဒီးအါဒၣ်ပှၤအါဂၤဖီၣ်လိာ်အစုလံ ဘၣ်မနုၤလၢ ထဲ KTLA တဖုန့ၣ်ဖီၣ်လိာ်စုတန့ၢ်လီၤ. တၢ်သံကွၢ်အိၣ်ဒၣ်အါမး ကဲပကဲက့ၤကဒါဖဲန့ၣ်လီၤ. ပဖီၣ်လိာ်ပစုန့ၣ်ဒီးတမ့ၢ်တၢ်နီတမံၤ ပဖီၣ်သ့လီၤ. တၢ်လၢပဖီၣ်လိာ်ပစုတသ့စံးဒၣ်ဘၣ်န့ၣ် ခီဖျိလၢတၢ်လဲၤကျဲန့ၣ်တကရှဲဘၣ်. တၢ်လၢနဖီၣ်လိာ်နသးစုသ့ တၢ်လဲၤကျဲမ့ၢ်တရှဲလၢၤဘၣ်န့ၣ် အဒိန့ၣ်ဒီး ပကဖီၣ်လိာ်ပစုဖဲနီၤ. တၢ်အ့ၣ်အိၣ်ဖဲတဘျီဒီး ပှၤလဲၤအီၣ်အဂၤ 10 လံ နဲတဂၤ နတလဲၤအီၣ်နဘၣ်မတၤလဲၣ်. ပမ့ၢ်လဲၤအီၣ်သ့ဒီး ပှၤလဲၤဒီဒူၣ်လံဒီး တဂၤလီၤနတလဲၤ. နာ်က့လၢပှၤတလဲၤတဂၤအဃိန့ၣ်ဒီး ကဲထီၣ်လၢပှၤဂၤပှၤတၢ်ကမၣ်အဒိန့ၣ်န့ၣ် ပဟ့ၣ်တၢ်ဒိ ပှၤဂၤပှၤလဲၤအီၣ်ကိးဂၤဒဲးဒီး တၢ်နီၤနီၤဟီန့ၣ် ပှၤဘၣ်ထံၣ်လၢပှၤတအီၣ်တၢ်တဂၤန့ၣ် တၢ်မ့ၢ်တၢ်တီန့ၣ်ဒီး ပှၤအ့ၣ်န့ၢ်ပှၤတအီၣ်ဝဲဘၣ်. ပဘၣ်သ့ၣ်ညါအီၤဒ်န့ၣ်တခါ တၢ်အ့ၣ်န့ၢ်ပှၤတအီၣ်ဘၣ်အဃိန့ၣ်ဒီး ပတအီၣ်ဘၣ်, ပတအီၣ်ဘၣ်ကဲထီၣ်လၢပတၢ်ကမၣ် တၢ်ခဲန့ၣ် အဝဲတၢ်လဲၤခိၣ်ချံ လဲၤကဒါဒ်န့ၣ်. အဃိဒီးတၢ်တခါအံၤ ပှၤတထံၣ်ဝဲဒံးဘၣ်ဒီး ပတအဲၣ်ဒိးတဲလၢအတကွီၣ်ခဲလၢာ်ကဆၢဘၣ်. ပမ့ၢ်တဲဟီန့ၣ်ဒီး တဂ့ၤဘၣ်. အဃိန့ၣ်န့ၣ် ခဲခဲအံၤန့ၣ်ဒီး ပကနၢ်ပၢၢ်လိာ်သကိး ပှၤတအီၣ်ဘၣ်န့ၣ် အိၣ်ဒၣ်ဖဲန့ၣ်, ခဲအံၤပှၤတအီၣ်တဂၤဟီန့ၣ် လီၤဂာ်လၢတၢ်သးဆီၣ်သနံးအီၤက့ၤ ခီဖျိလၢပှၤအါဂၤအီၣ်လံဒီး နဲနတလဲၤအီၣ်ဘၣ်မတၤလီၤ ဒ်န့ၣ်. အဃိန့ၣ်ဒီး ဝံသးစူၤခိၣ်နၢ်မိၢ်ပၢ်ထံဖိကီၢ်ဖိကမျၢၢ် ပကကွၢ်သကိးကွၢ်မဲာ်ထံ. အဃိဒီးယအဲၣ်ဒိးတဲလၢ KTLA အဘၢၣ်စၢၤဖဲနီၤ, ဒီးတမ့ၢ်လၢသုးခိၣ်ကျၢၢ်နၢၤဒါန့ၣ် အဘၣ်လဲၤသံန့ၣ်ဒီး အဝဲန့ၣ်ယတတဲဘၣ်. နာ်က့ဒီးတၢ်ဂဲၤဆၢထၢၣ်လၢအမ့ၢ်ဒၣ်ကီၢ်သူလ့ၤကဘၣ်သူၣ်ထီၣ်ကီၢ်သူလ့ၤဒီး အဝဲန့ၣ်ကဆီၣ်ထွဲအီၤမျးကယၤပှဲၤပှဲၤလၢအတအိၣ် ဒီးတၢ်သးဒ့ဒီနီတစဲးဘၣ်. အဝဲန့ၣ်ယတဲအီၤဒ်န့ၣ်. အဃိန့ၣ် တၢ်လၢကဘၣ်မၤဘၣ်ဒံး ကဘၣ်ရဲၣ်ကျဲၤဘၣ်ဒံး လၢတၢ်ကိးပူၤဒ်အိၣ်ဒီဒူၣ်လီၤ. အဃိန့ၣ်ဒီးအဝဲန့ၣ်မ့ၢ်တၢ်တခါယအဲၣ်ဒိးတဲအီၤပျီပျီရှဲရှဲ လၢတၢ်ဂဲၤဆၢထၢၣ်လၢထံသဘျ့ကီၢ်သဘျ့လၢကလဲၤတၢ်လၢ ပ ပှၤကညီဒီးပကဘၣ်အိၣ်ဝံၤဒီးပထံၣ်ကီးတၢ်ကဘၣ်သ့ၣ်ညါပာ်ကဲအီၤန့ၣ်ဒီး အဝဲန့ၣ်ယဆီၣ်ထီၣ်ခးပှဲၤပှဲၤန့ၣ်လီၤ. ဒီး တၢ်ဝဲဘၣ်ဃးဒီးလၢပှၤခံဂၤဘၣ်ဒီးတၢ်ဂ့ၢ်ကီလၢအကဲထီၣ်အသး, ဒီးလၢ 2025 ဝဲဒီး ပတဲလၢထီဘိတၢ်ဆီတလဲကအိၣ် တၢ်ဆီတလဲအိၣ် ယတဲအီၤလၢ 2024, အဃိဒီးပကကွၢ်ကဲထီၣ်တကဲထီၣ် မ့ၢ်ယတဲနါကၠိတၢ်, အဝဲန့ၣ်ပကကွၢ်, တၢ်ဆီတလဲဒ်အိၣ်အဂ့ၤအအၢအီၤဒီး ယတတဲဘၣ်, နာ်က့ယတဲတ့ၢ်နက့ကွၢ်ယတၢ်ဂီၤမူန့ၣ်, တၢ်ဆီတလဲကအိၣ်န့ၣ်ဒီး ယတဲတ့ၢ်အီၤလံ. တဲအဝဲအံၤဘၣ်ဃးဝဲဒၣ်လၢ အမ့ၢ် KTLA အခိၣ်နၢ်ဒီး KNLA အခိၣ်နၢ် တၢ်တဃူတဖိးဘၣ်လဲၣ်. အဃိဒီး ပဖုဘီကျဲးစၢးမၤဝဲဒၣ်ဒ်သိးလၢ ကီၢ်သူလ့ၤဝဲအံၤ ကဘၣ်န့ၢ်ဝဲဒၣ်လၢအစုပူၤလီၤအဆၢကတီၢ်န့ၣ်လီၤ. ဒီးပှၤဝဲန့ၣ်မ့ၢ်တပာ်ဘၣ်န့ၣ် တလိၣ်ဘၣ်. ပမ့ၢ်တဲတၢ်ကတိၤလၢာ်န့ၣ် အိၣ်ဝဲဒၣ်ပတီၢ်တုၤလၢန့ၣ် ပှၤဝဲန့ၣ်အရ့ဒိၣ်လီၤ ယကဘၣ်, ဒ်ယမ့ၢ်ခိၣ်နၢ်ဒီးထံဖိကီၢ်ဖိအဲၣ်ဘၣ်ယအါအဃိန့ၣ် ယကဘၣ်လူၤဆဲးကျၢဖီၣ်လိာ်က့ၤစု မၤသကိးတၢ်ဒီး လူၤယထံဖိကီၢ်ဖိကမျၢၢ်တၢ်ဘၣ်သးလီၤန့ၣ်ဒီး ဟဲတတုၤဒံးဘၣ် ကတုၤထီၣ်မုၢ်တနံၤအီၤ တၢ်ဝဲန့ၣ်န့ၣ်, အဃိဒီးထံဖိကီၢ်ဖိ ခိၣ်နၢ်မိၢ်ပၢ်သရၣ်သမါ အလီၢ်တအိၣ်လၢပပာ်ဒ့ၣ်ပာ်ကမၣ်လိာ်သးနီတခါဘၣ်, ဒီးအလီၢ်တအိၣ်လၢပဘၣ်ပတြၢၤဂ့ၤလိာ်ပသးနီတဖၣ်, သုးခိၣ်ကျၢၢ်နဒါဘၣ်မးဘၣ်လီၤ ဖုဘီဘၣ်မးဘၣ်လီၤ, တၢ်ဝဲန့ၣ်အတကြၢးအိၣ်လၢကမျၢၢ်ခိၣ်နူာ်နီတဂၤဘၣ်. ကွၢ်တၢ်မၤသး အလဲၤတုၤဖဲလဲၣ် ကမၣ်ဖဲလဲၣ် ဘၣ်ဖဲလဲၣ်, မ့ၢ်တၢ်လၢပအဲၣ်ဒိးတဲဒ်န့ၣ်န့ၣ်လီၤ. ကဲ, ပကဲက့ၤ ကဒါက့ၤတစဲးဖိ တၢ်ဂ့ၢ်လၢပနၢ်ဟူထွဲအီၤ ဘၣ်ဃးလၢတၢ်ဒုးတၢ်ယၤ ဘၣ်ဃးလၢကီၢ်ပယီၤပူၤန့ၣ်လီၤ. တၢ်ကစီၣ်ဒုးဟူထီၣ်သါလီၤဝဲဒၣ် ကဒဲကဒဲ ကယီကယီကသွံကဖးလံ. မ့ၢ်အီၤလဲၣ်ဒီး အိၣ်ကတဲာ်ကတီၤသးဒီးဟံးဝဲဒၣ်ဟံၣ်ဃီလၢထံဂုၤကီၢ်ဂၤဒီးဝံၤလံ, လၢကသုးကွံာ်အလီၢ်အကျဲတၢ်အိၣ်သး ဒ်လဲၣ်ဒ်လဲၣ် မ့ၢ်အီၤလဲၣ်ဒီးကစံၣ်လီၤဒီးကဆီတလဲတၢ်လီၤ. ဒီးပှၤလၢအအိၣ်ကတီၤထီၣ်လၢမ့ၢ်အီၤလဲၣ်အလီၢ်ပှၤတဂၤအံၤဒီး တမ့ၢ်ပှၤဖိသၣ်ဘၣ်, ဘၣ်သ့ၣ်ကဆူၣ်န့ၢ်ဒံးမ့ၢ်အီၤလဲၣ်ဒံး ပတသ့ၣ်ညါဘၣ်. ဒီးခိၣ်နူာ်ကစံၣ်န့ၢ်မ့ၢ်အီၤလဲၣ်ဒံး, အဃိန့ၣ်ဒီး အဝဲပဘၣ်ပလီၢ်ပသး, အဃိဒီးပှၤလၢအလဲၤတၢ်လၢ ခဲခဲလၢအနာ် NUG ဒီးမၤသကိးတၢ် ဘၢဘၢတဘၢဘၢ ဖုဘီန့ၣ် တမ့ၢ်လၢအအဲၣ်ဘၣ် NUG ဘၣ်. နာ်က့အမါအဃိန့ၣ်ဒီး အဘၣ်မၤဝဲ ဖျိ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 မၤဘၢတၢ်လၢဟဲတန့ၢ်ဘၣ်. နမၤတၢ် သုးကၠီၤသုးကၠီၤ ဘၢဘၢတဘၢဘၢနီၤ, ပှၤလၢတဂၤန့ၣ်ကယူၢ်လီၤကယူၢ်လီၤ ပယီၤန့ၣ်ပယီၤလီၤ. အဝဲန့ၣ်ပဘၣ်သ့ၣ်ညါတခါ. အဃိန့ၣ်ဒီး ခဲခဲဒ်နၢ်ဟူလၢတၢ်လၢလီၤ လါအ့ဖြ့ၣ်ဝဲအံၤဒီး လံာ်ကြီကြး မ့ၢ်လံာ်မတၤတဘ့ၣ် မိၢ်ပှၢ်တဘ့ၣ်ဒီး တၢ်ကပျၢ်လီၤကွံာ်အီၤလီၤ. တၢ်မ့ၢ်ပျၢ်လီၤကွံာ်အီၤဒီး ပှၤကညီဖိဝဲအံၤဒီး ကဘၣ်နၢ မိၢ်ဂ့ၤသးနၢဃိဖးရၤတပှဲၤ, တၢ်လၢယတဲဒ်န့ၣ် ဘၣ်သ့ၣ်သုတသ့ၣ်ညါအီၤဘၣ်. အဃိန့ၣ်န့ၣ် မုၢ်ပှၢ်ဒိၣ် အဝဲမ့ၢ်စံၣ်လီၤဘၣ်ဖုလၢထီၣ်ပူၤန့ၣ်န့ၣ် ခီဖျိလၢပှၤအါဂၤအိၣ်ဝဲဒၣ်လၢ NUG အကျိကဒၢကဒၢ ထုးဖးသးဘူးဘူးတဘူးဘူး အီၣ်ပှၤဃံၢ်ပှၤဃူတကဲးတမှဲ သူအီၣ်ပှၤဒံၣ်ပှၤဖိတကဲးတမှဲက့ၤ, ပှၤဝဲအံၤမ့ၢ်ဟးထီၣ်န့ၣ်ဒီး ဘၣ်ဃးဒီးပှၤဝဲအံၤဒီး communication ဘၣ်ကဲလၢထံဂုၤကီၢ်ဂၤန့ၣ် အိၣ်ပာ်ဘၣ်ကဲလံ. အဃိဒီးအဝဲသ့ၣ်ကဘၣ်မၤဃံးဝဲဒၣ်ပှၤတဒူၣ်လၢ အအီၣ်ဝဲအစုဃံးခီၣ်ဃံးတမုာ်တကဲးဒ်န့ၣ်ဒီး အိၣ်လၢ 4 နံၣ် 5 နံၣ်လၢထီၣ်ပူၤဒီးကတိၤသကိးတၢ် ဒီးတၢ်ရဲၣ်တၢ်ကျဲၤဒီးအိၣ်ပာ်လၢခိၣ်နူာ်လၢကၠီမ့ၢ်ဟးထီၣ်န့ၣ်ဒီး အကဘၣ်မၤဒ်လဲၣ်န့ၣ်ဒီး လၢပှဲၤလံဒီးပှၤအိၣ်ခိးပာ်လီၤခိၣ် လၢလၢပှဲၤပှဲၤလံ. အဃိန့ၣ်ဒီး ယအဲၣ်ဒိးတဲဆိဘၣ် ပှၤလၢ ကဒုဒုကယီၢ်ယီၢ်သ့ၣ်တဖၣ်န့ၣ်ဒီး ဂဲၤဆၢထၢၣ်အီၤ မၤဒူဒူမၤတဲာ်တဲာ် နကကိးလီၤတရူးမ့ၢ်ဂ့ၤ, နကကိးလီၤမတၤမ့ၢ်ဂ့ၤ, နကမၤဆူၣ်ဒီး နတဝၢမ့ၢ်ဂ့ၤ, ဝဲအံၤ အဒိန့ၣ်ဒီး BGF မ့ၢ်ဂ့ၤ, BGF န့ၣ် ကိးလီၤတရူးလီၤ မၤဒၣ်ရဲၣ်လၢတရူးလီၤ. တဘျီတခီၣ်န့ၣ် အလဲၤခီဖျိလၢ ပယီၤ ဒ်လဲၣ်ဒ်လဲၣ်ဒ်အလဲၤခီဖျိလီၤ နာ်က့တမၤဝဲဒၣ် ဖျိဖျိဖျါဖျါ ခီဖျိလီၤ တဘၣ်လၢဘၣ်ပျံၤပယီၤထဲန့ၣ်ညါဘၣ်. ခီဖျိလၢပယီၤခဲန့ၣ် ဂံၢ်စၢ်ဘါစၢ် ကဖီၣ်လၢတၢ်သိၣ်တၢ်သီန့ၣ်ဒီးတန့ၢ်ဘၣ်အဃိန့ၣ်ဒီး တရူးတနီၤဟဲနုာ်လီၤဒၣ်ရဲၣ်လၢ ထံဆၢကီၢ်ဆၢလၢ ခံက့ၤဖးမတၤ, ဒီးပနၢ်ဟူဘၣ်လၢမုၢ်တြီၢ်လၢတပၤတက့ၢ် ခီဖျိတၢ်အိၣ်သး KNU မၤဒ်ခီ ကမၤဒ်န့ၣ်က့ၤလီၤ. ကဃုကျဲဃုကပူၤလီၤ. ခဲခဲခဲဒ်ခီဖျိကီၢ်ပယီၤတၢ်အ့ၣ်လိာ်ဆိးက့ဒီးခိၣ်နၢ်ဒီးတၢ်ပၢတၢ်ပြးတဘၣ်လီၢ်ဘၣ်စးအဃိ နမၤသ့ လံာ်ကီကြးမ့ၢ်ဟးထီၣ်ဝဲန့ၣ် လံာ်ကီကြးဒ်သ့ၣ်ညါနၢ်ပၢၢ်တၢ်, အဃိန့ၣ်ဒီး တၢ်ဖိအလံၤအိၣ်ပာ်ဘၣ်ကဲလၢထံဂုၤကီၢ်ဂၤ NUG န့ၣ် ဟးကိးပၠးဒီးလၢဟးဃးဟးဆီလီၤပၠးဒီး embassy တဆီတဆီလၢထံကီၢ်တဘ့ၣ်တဘ့ၣ်, ဒီးပှၤအိၣ်ဘၣ်စၢၤ အဃိန့ၣ်ဒီးတၢ်ဝဲအံၤ နတသးလီ federal ဘၣ်, နတဲလၢနကဒုးထံသဘျ့ကီၢ်သဘျ့ နမ့ၢ်တဂဲၤဆၢထၢၣ်ဒူဒူဖျီဖျီ ယတဲနၤဝဲ နဘၣ်အ့ၣ်လိာ်က့ၤသးဒီးပှၤလၢအကလဲၤ federal ခဲသ့ၣ်တဖၣ်န့ၣ်န့ၣ် အလီၤတံၢ်လီၤ. အဃိဒီးပတအဲၣ်ဒိးထံၣ်တၢ်ဝဲဘၣ်အဃိဒီး ယတဲဆိတၢ်ဝဲန့ၣ်လီၤ. တၢ်လၢယတဲသ့ၣ်တဖၣ်ဒီးကဲထီၣ်တကဲထီၣ်ဒီးအဝဲဘၣ်ခိးကွၢ်ဆူညါ, ပတမ့ၢ်ဝံဘၣ်အိၣ်ဒီး ပတဲတၢ်လၢပတၢ်ထံၣ်ဒၣ်ဝဲလီၤ. ပှၤကညီအတၢ်ထံၣ်ပှၤခိဘ့ၣ်ပှၤလီၤ. အဃိန့ၣ်ဒီး မ့ၢ်တၢ်လၢယအဲၣ်ဒိးတဲအီၤလၢတဟါညါအံၤ တၢ်ကစီၣ်တခါလၢအတပီမုာ်ကဆိဘၣ် လၢကီၢ်ပယီၤအပူၤဝဲတၢ်ကမၤသး, ဒီးပပှၤကလုာ်ဘၣ်က့ၤအ့ၣ်လိာ်ပသးမၤသံလိာ်သး, အဝဲန့ၣ်ပတအဲၣ်ဒိးထံၣ်ဘၣ်အဃိဒီး ယတဲတၢ်ဝဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါ တၢ်လၢယတဲအီၤသ့ၣ်တဖၣ်ဒီး မ့ၢ်ဒၣ်ယၤတဂၤလီၤ. ယတဲဒၣ်ဘၣ်မျးကယၤပှဲၤပှဲၤလီၤန့ၣ်ဒီး အဝဲန့ၣ်တမ့ၢ်ဘၣ်, အဝဲန့ၣ်တမ့ၢ် မ့ၢ်ဒၣ်လၢယတဲဒၣ်ယတၢ်ထံၣ်ဒၣ်ဝဲ ယတၢ်ဆိကမိၣ်ဒၣ် တၢ်ပာ်သးဒၣ်ဝဲ လၢအိၣ်လၢ ယပူၤသ့ၣ်တဖၣ်, အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲအီၤဒ်န့ၣ်န့ၣ်လီၤ. ဘၣ်မနုၤလဲၣ်န့ၣ်ဒီး ပမ့ၢ်ဘၣ်ကွၢ်က့ၤ တၢ်လၢယတဲအီၤန့ၣ်ဒီး အတကဲထီၣ်န့ၣ် တအိၣ်ကြီဘၣ်, အတအိၣ်ကြီဘၣ်. တၢ်လၢယတဲအီၤသ့ၣ်တဖၣ်န့ၣ် အါတက့ၢ်အဟဲကဲထီၣ်အသးတကဲးတကဲး, မ့ၢ်တလၢတပှဲၤနာ်က့ဒီး ဘျါလိာ်အသးလီၤ. မ့ၢ်ဆ့ကၤတဘ့ၣ်ဒီး ဘျါတၢ်ဆူၣ်တၢ်မဲတကဲးတကဲး. အဃိန့ၣ်ဒီး မ့ၢ်ဃါလၢမုၢ်တြီၢ်တၢ်ဂ့ၢ် သုးက့ယဲၢ်တၢ်ဂ့ၢ်ဝဲဒီး ယတဲအီၤကဒုကယီၢ်လံ. ဘၣ်ဃးလၢခူလၢဝ့ၢ်မ့ၢ်တၢ်ကသူၣ်ထီၣ်မ့ၢ် အမ့ၢ်အတမ့ၢ်ဟီ ကဲထီၣ်တကဲထီၣ်ဒီး ပဘၣ်ကွၢ်ဒံးဆူညါဒံး. အဃိဒီးမ့ၢ်တၢ်လၢပအဲၣ်ဒိးတဲတခါန့ၣ်လီၤ. တၢ်ကတိၤအါကျါတၢ်ကမၣ်တစှၤဘၣ်. အဃိဒီးဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါလၢအကွၢ်ဘၣ်ဝဲဒၣ် ကီၢ်သူလ့ၤ direction ကိးနီၢ်ဂၤဒဲး, ယအဲၣ်ဒိးတဲသုမ့ၢ်ပှၤလုၢ်ဒိၣ်ပှ့ၤဒိၣ်ကိးနီၢ်ဂၤဒဲးလီၤ. ပပာ်ဒ့ၣ်ပာ်ကမၣ်လိာ်သးအလီၢ်တအိၣ်ဘၣ်. ဒီးပပတြၢၤလိာ်သးဘၣ်လဲၤလူၤသံတခီတၢၢ်န့ၣ်အလီၢ်တအိၣ်ဘၣ်. ဒီးပတၢ်ဂံၢ်ဆံးဘါစၢ်ဂၤကဲးဂၤကဲးကိးဂၤဒဲး, ဒီးပတၢ်ဂံၢ်ဆူၣ်ဘါစၢ်အိၣ်ကိးဂၤဒဲးန့ၣ်လီၤ. ကွၢ်သကိးတၢ်ဂံၢ်ဆံးဘါစၢ် တၢၢ်ကွံာ်သကိး ဟံးသကိးတၢ်ဂံၢ်ဆူၣ်ဘါဆူၣ်န့ၣ် ယတၢ်ဂ့ၢ်မိၢ်ပှၢ်တၢ်လၢယတၢ်အ goal န့ၣ်မ့ၢ်ဒၣ်တၢ်ဝဲန့ၣ်လီၤ. လၢခံပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်ယၤတဘ့ၣ်ဃီဖီလာ်, ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.